အဆိန့ၣ် စံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ဒီးပကလဲၤသကိးဆူတၢ်ရ့ဒီးကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲသးဝံၣ်သကိးယွၤတက့ၢ်. သးခုဒီးကိးထီၣ်သကိး ပတၢ်အုၣ်က့ၤခီၣ်က့ၤအလၢာ်တက့ၢ်. လဲၤသကိးဆူအမဲာ်ညါ အိၣ်ဒီးတၢ်စံးထီၣ်ပတြၢၤ ဒီး အဂ့ၢ်ဒ်အံၤ, ယွၤမ့ၢ်ကစၢ်ဖးဒိၣ်, ဒီးလၢကစၢ်ခဲလၢာ်အဖီခိၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ, ပကလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ်, ပဟဲဃီၤဘၣ်လၢကစၢ်အခီၣ်ထံးမဲာ်ညါ, ဒီးပကရ့ဘၣ်ဒီးနၤလၢတၢ်သဘျ့အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် ပတၢ်အိၣ်မူပူၤလီၤ. ထီဘိထီဘိ နပၢၤပှၤ နကၢၤပှၤ နအံးထွဲကွၢ်ထွဲပှၤ နဆိၣ်ဂ့ၤပှၤ နအဲၣ်ပှၤတခီတၢၢ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မး. စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, မ်ကစၢ်သးဘိယွၤမံဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပအိၣ်လၢကစၢ်အခီၣ်ထံးမဲာ်ညါ, ပဝဲကိးဒံနီၢ်ဂၤဒဲးအံၤ, မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢနၤ, သန့ၤအသးလၢနၤ, ပာ်ဒိၣ်နၤ, လဲၤတၢ်ဒံးတၢ်ဘၣ်နသး, အိၣ်မူဒ်တၢ်ဘၣ်ကစၢ်သးဘိယွၤအသးသ့ၣ်တဖၣ်န့ၣ်လီၤ. အဃိပၢ်ဧၢ, ဟ့ၣ်ဘၣ်ပဝဲကစၢ်ဖိမုၣ်ဖိခွါ လၢအိၣ်လၢပၢ်ခီၣ်ထံးမဲာ်ညါကိးမံၤကိးဒံနီၢ်ဂၤဒဲးအံၤန့ၣ် ပၢ်ဧၢ, ဟ့ၣ်ဘၣ်ပဝဲလၢနီၢ်ခိအဂံၢ်ဘါ, နီၢ်သးအဂံၢ်ဘါ, ဒီးဟ့ၣ်ပှၤတၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးဒ်ပမ့ၢ်ဖိသ့ၣ်တဖၣ်လၢမုၢ်လၢ်တၢ်လၢနၤအသိးန့ၣ်, မၤလၢပှဲၤန့ၢ်ပတၢ်လိၣ်ဒ်တၢ်ဘၣ်ကစၢ်သးဘိယွၤ ဒီးဒ်န့ၣ်အသိး စံးဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးစံးဘၣ်စ့ၢ်ကီးဒ်မုၢ်ဂီၤနၣ် ပဝဲမုၢ်သရၣ်မုၣ်ကၠူနိ လၢကဘၣ်အုၣ်သးမ့ၢ်ဂ့ၤ ဟ့ၣ်အီၤလၢနီၢ်ခိဂံၢ်ဘါနီၢ်သးအဂံၢ်ဘါ, တၢ်သူၣ်ဒူသးဒူအလၢပှဲၤ, ဒီးပသရၣ်မုၣ်လၢကဃ့ဘါထုကဖၣ်န့ၢ်တၢ်လၢပဂီၢ်မ့ၢ်ဂ့ၤ, ဟ့ၣ်အီၤနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤန့ၣ်တက့ၢ်. ပၢ်ဧၢ, စံးဘၣ်စ့ၢ်ကီးဒ် ကစၢ်ဖိမုၣ်လၢကွၢ်န့ၢ်ပှၤစဲးဖီကဟၣ်စ့ၢ်ကီး ဟ့ၣ်အီၤလၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ, ဒီးစံးဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါလၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ, ဃုာ်ဒီးကစၢ်ဖိမုၣ်ဖိခွါလၢတၢ်သ့တၢ်လၢ်လၢအိၣ်ဒီးအဝဲမ့ၢ်သ့ၣ်လၢဒ်အမ့ၢ်တၢ်ဒ့တၢ်အူန့ၣ် ဟ့ၣ်ဆၢက့ၤကစၢ်သးဘိယွၤအဂ့ၤကတၢၢ်ကိးဒံနီၢ်ဂၤဒဲးအသိးန့ၣ် ပၢ်ဧၢ, စံးဘၣ်အဝဲမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲး ဒီးပနၣ်ရံၣ်လၢအိၣ်လီၤတဲာ် ပဆၢကတီၢ်လၢအိၣ်လီၤတဲာ် ပတၢ်အိၣ်မူအံၤန့ၣ် ပၢ်ဧၢ, ပဒိးအၢၣ်လီၤလၢပၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢၤပှၤ ဆှၢပှၤ အိၣ်ဒီးပှၤ ဆိၣ်ဂ့ၤပှၤန့ၣ်တက့ၢ်. လၢနဖိခွါအသးဘိယ့ၣ်ၡူးခရံာ်မံၤအဃိ ဃ့ကညးနၤ, ဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီနံၤ 227, ထါအသီနံၤ 227, စူၢ်အီၣ်နာ်အီၤ, အိၣ်ဝဲဒၣ်ယဲၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲး. ဖဲပလဲၤဃုာ်ဒီးယွၤ, ဒ်အဝဲမၤလိပှၤ, တၢ်ကပီၤထီၣ်လၢကျဲလၢပဂီၢ်, ယွၤကအိၣ်ဆိးဒီးပှၤ, ဖဲပလၢမၤ ဆူအီၤနၢအီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတတီၤ ဒ်ပပုၢ်ဒ့မုၣ်သရၣ်မုၣ်လၢအဝဲဃုထၢတ့ၢ်လံဝဲအသိး, ဖျါဖဲကတိၤဒိ 3 ဆၢဖိ 5, 6, ကတိၤဒိ 3 ဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိၤနကျဲလီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢပသရၣ်မုၣ်ကၠူနိၣ်အစုပူၤလၢလၢပှဲၤပှဲၤန့ၣ်လီၤ. အားလုံးပဲ မင်္ဂလာပါလို့။ ကျမတော့ ကရင်လိုတော့ သိပ်မပြောတတ်ဘူးနော်။ ဗမာလိုပဲ အနည်းငယ် ကျမ သက်သေခံချင်တယ်။ ရှေးဦးစွာ ဘုရားသခင်ကို ကျေးဇူးတင်ပါတယ်ပေါ့နော်။ ဆရာ ကျမကို ပြောတယ်၊ နင်တို့ ကျမ်းစာကျောင်းတက်မယ့်လူတွေ သက်သေခံပေးရမယ်ပေါ့နော်။ တစ်ခုခုတော့ လုပ်ပေးရမယ်တဲ့။ ဒါပေမဲ့ ကျမ အမြဲတမ်း ငြင်းတယ်။ ဟိုတစ်ပတ်ကကျတော့ ဆရာ၊ ကျမတို့အိမ်မှာ ဆရာတစ်ပါး ဘုရားလာရှိခိုးတယ်။ ဘုရားလာရှိခိုးတော့ သူတဲ့ ညတုန်းက အိပ်မက်မက်တယ်ပေါ့နော်။ အိပ်မက်ထဲမှာ သူ ဘုရားသခင်ကို တာဝန်မကျေသလို သူ ခံစားရတယ်တဲ့။ အိပ်မက်ထဲက အဲ့လိုပြောတော့ အဲ့ဒါနဲ့ ကျမလည်း အမှုမဲ့အမှတ်မဲ့ပဲ နေလိုက်တယ်။ နောက်ပိုင်းကျတော့ ကျမ ညနေပိုင်းကျတော့ ကျမ ပြန်စဉ်းစားတယ်။ အေး အမှုမဲ့အမှတ်မဲ့နေတော့ ပြန်စဉ်းစားပြီးတော့ အော် ဟုတ်သားပဲ၊ ငါလည်း ဘုရားသခင်ကို တာဝန်မကျေသလို ခံစားရတယ်ပေါ့နော်။ ငါနဲ့တူတူ ကျမ်းစာကျောင်းတက်မဲ့ အငယ်တွေဖြစ်တဲ့ ဟို လနို့ထူးတို့ စော်ဘျီလတို့ဆိုမှ အစီအစဉ်တစ်ခုစီ၊ အစီအစဉ်တိုင်းမှာ သူတို့ တစ်ခုစီ တစ်ခုစီ ပါဝင်တယ်ပေါ့နော်။ စဉ်းစားတယ်၊ ငါ သီချင်းဆိုတော့လည်း သီချင်းတော့ ဒိကနၣ်စၢ်နၤ ကိုယ်က ဖြောင့်အောင် မဆိုတတ်တော့ သီချင်းဆိုတဲ့နေရာမှာ ငါလည်း မပါနိုင်ဘူးပေါ့နော်။ ဒါဆိုလို့ရှိရင် ဆုတောင်းကြတော့လည်း အဖွင့်ပိတ် မပြောနဲ့၊ အထူးဆုတောင်းလည်း ငါ ဆုမတောင်းတတ်ဘူး။ ဒါဆို နှုတ်ကပတ်တော် ဝေငှမလားဆို နှုတ်ကပတ်တော်ကျတော့လည်း ဝေမငှတတ်ဘူးနော်။ သက်သေခံမှာ၊ အော် အေး သက်သေခံနေဆိုရင်တော့ ငါ မဆိုးဘူးပေါ့နော်၊ သက်သေတော့ ခံတတ်မှာပါလို့။ ဘုရားသခင်လို့ ဒီခါကျရင်တော့ ဆရာပြောလို့ရှိရင် ကျမ မငြင်းဘူးပေါ့နော်။ ကျမ လုပ်ပါမယ်ပေါ့၊ အစီအစဉ် ဒီသက်သေခံတဲ့ အစီအစဉ်လေးမှာ ကျမ ပါချင်တယ်ပေါ့။ ခဏလေးကြာ အိမ်ပေါ်တက်တော့ ဖုန်းကြည့်လိုက်တော့ ဖုန်းလာတယ်။ အေး ဘုရားသခင်က အလုပ်လုပ်တာ တအားမြန်တာပဲပေါ့နော်။ ဆရာ ကျမ ဖုန်းခေါ်တာ၊ မဂျူးတဲ့၊ ဒီတစ်ပတ် တနင်္ဂနွေ မနက်အချိန်ပေါ့နော်၊ သက်သေခံတဲ့ဥစ္စာ ပါဝင်ပေးပါပေါ့နော်။ အေး အေး ကျမ စဉ်းစား၊ အေး ဘုရားသခင်က အလုပ်လုပ်တာ တအားမြန်တာပဲ။ အဲ့ဒါနဲ့ ကျမလည်း ဟုတ်ကဲ့ပေါ့နော်။ သူ့ကို ပြောပြီးပြီကိုနော်၊ ပါမယ်လို့ ပြောတာနဲ့ သူကလည်း ချက်ချင်း စမ်းသပ်တာပဲလား မသိဘူး။ အဲ့ဒါနဲ့ ကျမလည်း ဒီဥစ္စာမှာ သက်သေခံတဲ့အချိန်မှာ ဘုရားသခင်ကို ကတိပေးတာဆိုတော့ လုပ်ရမှာပေါ့နော်။ ဘုရားသခင်က သူက ကတိပေးထားတယ်၊ ချက်ချင်း သူက ပေးတဲ့အပြင် ကိုယ်တောင်းတဲ့အခါလည်း သူက ကိုယ်တောင်းတဲ့အချိန်မှာ ချက်ချင်းပေးသလို ကိုယ်ကလည်း သူ့ကို ပေးနိုင်တဲ့အခွင့် ပေးတဲ့အတွက်လည်း ထာဝရဘုရားသခင်ကို ကျေးဇူးတင်တယ်ပေါ့နော်။ ကျမတို့ တစ်နေ့ပြီးတစ်နေ့၊ တစ်ညပြီးတော့တစ်ညပြီးတော့၊ တစ်လပြီးတော့တစ်လ ကျွေးမွေးမကုန်တဲ့ ကရုဏာနဲ့ ချစ်တဲ့ ဘုရားသခင်ဖြစ်တယ်။ ကျမတို့ရဲ့ အလိုတော်အတိုင်း သွားလာသက်ရှင်ဖို့အတွက်ဆိုပြီးတော့ ကျမတို့က ကျမ်းစာကို ပြင်ဆင်ထားတာပေါ့နော်။ ထာဝရဘုရားကို စိတ်နှလုံးအကြွင်းမဲ့ ကိုးစားလော့။ ကိုယ်ဉာဏ်ကို မမှီပြုနှင့်။ သွားလေရာရာ၌ ထာဝရဘုရားကို ကိုးစားလော့။ သို့ပြုလျှင် သင်၏လမ်းခရီးတို့ကို ပဲ့ပြင်တော်မူလိမ့်မည်။ ဒါကြောင့် ကျမတို့က ထာဝရဘုရားကို အကြွင်းမဲ့ ကိုးစားဖို့ လိုတယ်ပေါ့နော်။ ထာဝရဘုရားကို တစ်ဝက် ယုံကြည်လို့ မရဘူး။ ယုံကြည်မယ်ဆို လုံးဝ အဆုံးပြည့် ယုံကြည်ဖို့ လိုတယ်။ ထာဝရဘုရားကိုလည်း ဘုရားရှိခိုးမယ်၊ ကိုယ့်ကိုယ်ကိုလည်း တစ်ဝက် ကြိုးစားမယ်ဆိုရင် ဘုရားသခင်က လုံးဝ မကြိုက်။ 100 ရာခိုင်နှုန်းဆို 100 ရာခိုင်နှုန်း သူ့ကို ကိုးစားတာပဲ ဘုရားသခင်က ကြိုက်တယ်။ ဘုရားသခင်က ကျမတို့ဘုရားက နည်းနည်းတော့ လောဘကြီးတာပေါ့နော်။ ကျမတို့ သူငယ်ချင်းတစ်ယောက်က ပြောတယ်၊ သူ မယုံကြည်သူနဲ့ သူက လက်ထပ်ရတယ်။ လက်ထပ်ရတော့ ဒီမှာ ဟိုဥစ္စာ ကျမ်းစာ ဘုရားကျောင်းမှာ သွားတော့ ဆရာပြောတယ်၊ ကျမတို့ ဟိုဥစ္စာမှာလေ ငါမှတစ်ပါး အခြားသောဘုရားကို မကိုးကွယ်နဲ့လို့ သူတို့ ဟိုဥစ္စာ ပညတ်တော် 10 ပါးကို ရွတ်ခိုင်းရတယ်။ အဲ့ဒါနဲ့ အဲ့ဒီ သူ့အမျိုးသားက ထသွားတယ်။ ငါတဲ့ မင်္ဂလာတော့ ဆောင်မယ်၊ ဒါပေမဲ့ နင့်ကိုတော့ ဟိုဥစ္စာ ဘာသာကိုတော့ မဝင်နိုင်ဘူး။ ဘာဖြစ်လို့လဲ၊ နင်တို့ဘုရား တအား လောဘကြီးတာပဲတဲ့။ သူကလွဲပြီး မကိုးကွယ်ရဘူးဆိုတော့ ဘယ်လိုလုပ်မှာလဲ။ ဟုတ်ပါတယ်၊ ကျမတို့ဘုရား လောဘကြီးတယ်။ ဘာဖြစ်လဲ၊ သူ့ရဲ့အချစ်ကိုပဲ လူသိစေချင်တယ်၊ သူ့ပဲ ချစ်စေချင်တယ်ပေါ့နော်။ ဒါကြောင့်မလို့ ကျမတို့ဘုရား လောဘကြီးတယ်။ ဒါကြောင့်မလို့ ကျမတို့ဘုရားကို ကျမတို့က အကြွင်းမဲ့ ကိုးစားဖို့ လိုပါတယ်တဲ့။ ပြီးလို့ရှိရင် ကျမတို့ ထာဝရဘုရားဆိုရင် ကျမတို့က ဘုရားသခင်ရဲ့ တစ်သက်လုံး ကိုးစားဖို့လဲ ထာဝရဘုရား နှုတ်ကပတ်တော်အတိုင်း ကျမတို့ နေ့စဉ် လမ်းပြအသက်ရှင်နေဖို့အတွက် ကျမတို့က နှုတ်ကပတ်တော်ကို ဖတ်ရမယ်။ ပြီးတော့ သူ့ရဲ့စကားကို လိုက်နာရမယ်ပေါ့နော်။ ကျမတို့ရဲ့ ပညာတွေ၊ အတွေးအခေါ်တွေ၊ ဦးနှောက်တွေ၊ အစွမ်းသတ္တိတွေက အားကိုးဖို့မဟုတ်ဘူး။ ကျမတို့က ဘာဖြစ်လဲ၊ ဘုရားသခင်ကို အားကိုးဖို့ပဲ လိုတယ်။ ဒါကြောင့်မို့ ဖြောင့်မတ်သန့်ရှင်းတဲ့ ဘုရားသခင်ကို အကြွင်းမဲ့ ကိုးစားဖို့ လိုတယ်။ ဘာဖြစ်လဲဆို ကျမ အနည်းငယ် သက်သေခံချင်ပေါ့နော်။ ကျမ ပထမဆုံး စင်ကာပူကို ရောက်သွားတယ်။ ပထမဆုံး ကျမ စင်ကာပူမှာ ဘာဖြစ်လဲဆိုတော့ ပထမဆုံး စင်ကာပူမြေကို ချတဲ့အချိန်မှာ ကျမရဲ့ work permit ဥစ္စာ အလုပ်ခေါ်စာပေါ့နော်။ အလုပ်ခေါ်စာမှာ ကျမနာမည်မှားတယ်။ နာမည်မှားတော့ အေး သွားတယ်နေတဲ့ စင်ကာပူရောက်စ သွားဖြေရှင်းတယ်။ သွားဖြေရှင်းဆိုတော့ ဘယ်သူမှ သူတို့ officer ကိုသွားတယ်။ Officer တော့ ကိုယ်သွားတော့ မြန်မာပြည်မှာ တစ်ခါမှနေ အင်္ဂလိပ်စကားတောင် ကိုယ်မပြောဘူး။ ABCD ပဲ ဖတ်တတ်တာလေနော်။ စကားမပြောဘူးတော့ အေး ဟိုလဲသွား ဟိုကြည့် ဒီကြည့်နဲ့သွား ဘာဖြစ်တာလဲပေါ့နော်။ နင့်အလုပ်ခေါ်စာမှာ နာမည်မှားနေတယ်တဲ့။ ဘယ်လိုမှားတာလဲ ကျမပြောတယ်။ နင့်ရဲ့ဒီ passport ထဲမှာကျတော့ နင်က နော်ဖြစ်နေတယ်ပေါ့နော်။ ဒီမှာကျတော့ Miss ဖြစ်နေတယ်။ အဲ့ဒါဘယ်လိုဖြစ်တာလဲတဲ့။ အေး ကျမပြော အေး အဲ့ဒါငါဘယ်လိုရှင်းပြမလဲ။ ငါမရှင်းတတ်ဘူး။ ကျမတို့သင်္ချာမှာဆိုရင် တူတယ်ဆိုရင် equal ပေါ့နော်။ Equal လို့ရှင်းရမှာလား။ ဘယ်လိုလုပ်ရမှာလဲ။ အေး ခေါင်းတွေထူပူနေတာပဲ။ ဘာမှအသံမထွက်လာဘူးနော်။ ကျမနောက်ဆုံးကျတော့ ကိုးစား ဘုရားသခင်ပဲရှိတယ်။ ဒီနားပတ် ဘေးနားပတ်ဝန်းကျင်ကြည့်လိုက်တော့လည်း ဘယ်သူမှမရှိဘူးပေါ့နော်။ ကိုယ်တစ်ယောက်တည်း။ အဲ့ဒါနဲ့ကျမပြော အော် အတူတူပဲဆို နောက်မှ အဲ့ဒါနဲ့ နော် and Miss all same လို့နော်။ တူတယ် ဒါမျိုး။ အော်တဲ့ ရတယ် ရတယ် ဒါဆိုလို့ရှိရင်သွားတယ်။ အေး ကျေးဇူးပဲ။ ကိုယ်မှမပြောတတ်တဲ့ကိစ္စကို အဲ့ဒါနဲ့ အဲ့ဒီဥစ္စာမှာ ဘယ်သူမှလာကြိုမဲ့လူလည်းမရှိဘူး။ ဟိုအပြင်လည်းရောက်ရော တက္ကစီစီး တက္ကစီစီးဆိုတော့ တစ်ယောက်တည်း ဘယ်တက္ကစီစီးရမှန်းလည်းမသိဘူး။ အရေးတဲ့ ကျမရဲ့ passport ကို လူများလာယူသွားတော့တခါ passport ကလိုက်ရှာရပြန်ရော။ လူများယူပြီးထွက်ပြေးသွားတယ်။ ဟာ မသိဘူး။ အဲ့ဒါ passport ဘယ်သူယူသွားလဲ ဘယ်သူယူသွားလဲပေါ့နော်။ လိုက်ရှာ လိုက်ရှာ အဲ့တစ်ယောက်ကလည်းယူပြီးတော့ အဲ့ဒီတရုတ်လေးကလည်းယူပြီးတော့ထွက်ပြေးတာ။ အေး ဒုက္ခပါ။ အဲ့နဲ့ အဲ့ officer ကိုသွားပြော ကျမ passport လူများယူသွားတယ်၊ ရှာလို့မတွေ့ဘူး၊ ရှာပေးပါအောင်ဆို။ အဲ့နဲ့ သူတို့ကလည်း ရှာပေးတယ်ပေါ့နော်။ အဲ့ဒါနဲ့ ပြန်တွေ့တယ်။ ကျေးဇူးတော်ပဲနော်၊ ပြန်တွေ့တယ်။ အဲ့ဒါနဲ့ သူကပြော ဘယ်သူ့ကိုမှမပေးနဲ့၊ ဒီ passport က နင့်နိုင်ငံရောက်ပြီဆိုလို့ရှိရင် passport ကအရေးကြီးတယ်၊ ကိုယ့်အတွက်ပဲကိုယ်သိမ်းထားပေါ့နော်။ အဲ့ဒါနဲ့ အဲ့တစ်ခုကအဆင်ပြေသွားရော၊ လာကြိုတဲ့လူမရှိဘူး။ အဲ့ဒါနဲ့ ဥစ္စာ ဘာလဲ သူတို့လိပ်စာပေးတဲ့အတိုင်းကိုသွား၊ အင်္ဂလိပ်စကားကလည်းမပြောတတ်၊ လိပ်စာကတ်ပဲပေးလိုက်တာပေါ့နော်။ နောက်တစ်ခုကျတော့ ရောက်ပြီးနောက်တစ်ရက်ကျ ကျမဘာလုပ်ရလဲဆိုတော့ ကျမစာမေးပွဲသွားဖြေရတယ်။ ကျမတို့က သူတို့နိုင်ငံရောက်လို့ရှိရင် အလုပ်လုပ်မယ်ဆိုလို့ရှိရင် English test ဖြေရတယ်။ Writer ရတယ်၊ သွားဖြေတာရတယ်။ ဟိုလည်းရောက် သုံးခါကျလို့ရှိရင်ね ဖြေခွင့်မရှိတော့ဘူးတဲ့၊ နင်တို့မြန်မာပြည်ပြန်မယ်။ အဲ့ဒါနဲ့ အဲ့တော့ သူငယ်ချင်းတွေက သူတို့ကျကြတယ်လေ။ ဟဲ အဲ့လောက်တောင်ခက်လားပေါ့နော်။ ကျမလှည့်မရောက်သေးတော့ အဲ့လောက်တောင်ခက်လားဆို ဟဲတဲ့ အရမ်းခက်တာပဲတဲ့။ အဲ ဒုက္ခပဲ၊ ငါတော့ဘာမှလည်းမလေ့လာရဘူးပေါ့နော်။ အိုး ဒါပေမဲ့ ဘုရားသခင်ရှိပါတယ်။ အလိုတော်ရှိရင်တော့ ငါနေရမယ်၊ အလိုတော်မရှိလို့ရှိရင်တော့ ငါပြန်ရမယ်ပေါ့နော်။ ဒါပေမဲ့ ပြန်ကြတော့ ကျမမပြန်ချင်ဘူးလေ။ ဘာဖြစ်လဲဆို ကျမအကြွေးတွေနဲ့လာတာလေ။ သူများဆီမှာ အကြွေးပိုက်ဆံချေးပြီးသွားတာဆိုတော့ အေး ငါပြန်လို့မဖြစ်ဘူး။ ဒါပေမဲ့ ကျမရအောင်ဆုတောင်း ဘုရားသခင် ကျမကိုပေးပေါ့နော်၊ အောင်တဲ့အခွင့်ပေးပေါ့။ ဒါပေမဲ့ ကျမအောင်လာတယ်ပေါ့နော်။ စာမေးပွဲတအားလွယ်တယ်။ သူတို့အတွက်ဘာခက်လဲမသိဘူးပေါ့နော်။ ကိုယ့်အတွက်ကတော့တအားလွယ်တယ်။ ဟိုချစ်တီချစ်တီချစ်နဲ့အောင်လာတာပဲ။ တခါကျန်းမာရေးသွားစစ်တော့ ကျန်းမာရေးလည်းတခါအောင်လာပြန်ရော။ နောက်ပိုင်းကျတော့ ကျမတို့အိမ်ရောက်တော့ ဟာ ဟိုလည်းကြည့်ရော။ အဲ့ဒီတည်းတဲ့အိမ်လည်းရောက် လူတိုင်းကကျမ်းစာဖတ်ဆုတောင်းနေကြတယ်။ ဟဲ ဒီလူတွေတအားပေါ့နော် ဘုရားရှိခိုးတာပဲပေါ့နော်။ ဟုတ်တယ်၊ ကိုယ်ကိုယ်တိုင်လည်း အမ နေလာပြီဆိုတော့ ဘာဖြစ်လဲ၊ ကိုယ့်ရဲ့အားကိုးစရာက ဘုရားသခင်ပဲဖြစ်လာတယ်။ ဘယ်သူမှခေါ်လို့မရဘူး။ ဖုန်းခေါ်လည်းခေါ်လို့မရဘူးနော်။ သူ့လည်းကိုယ်မကယ်နိုင်၊ ကိုယ့်လည်းသူမကယ်နိုင်ဘူး။ နောက်ဆုံးကိုယ်အားကိုးတာ ဘုရားသခင်ပဲဖြစ်လာတယ်။ ဒါကြောင့်မလို့ နိုင်ငံခြားရောက်တဲ့လူတွေကလေ တအားဘုရားရှိခိုးတာ၊ တအားယုံကြည်တယ်၊ ဘုရားသခင်ကိုကိုးစားတယ်။ အဲ့ဒါနဲ့ နောက်ပိုင်းကျတော့ ကျမအလုပ်ရတယ်။ အလုပ်ရတော့ ကျမလူနာကြည့်ရတယ်။ ကျမလူနာက သူကအခြေအနေသိပ်မကောင်း၊ ဦးနှောက်လည်းသိပ်မကောင်းဘူးနော်။ အဲ့ဒါ ကျမကြည့်တော့မှ ဆေးရုံလည်းခဏခဏသွား၊ ဆေးရုံလည်းခဏခဏတက်။ နောက်ပိုင်းကျတော့ ပြင်းကိုယ်လည်း ဥစ္စာမဖြစ်လာတော့ဘူးပေါ့နော်။ ဒါ ဥစ္စာဖြစ်လာ ဘုရားသခင်ရဲ့ကျေးဇူးပဲ။ ကိုယ်ကလူနာကြည့်ချင်တယ်ဆိုတော့လည်း လူနာကြည့်ရတာပေါ့နော်။ နောက်ပိုင်းကျတော့ နောက်တစ်ရက်ကျတော့ လူများတွေက ကျမကိုပြောတယ်။ ဟဲတဲ့ နင်ကခရစ်ယာန်လားတဲ့၊ ဘေးနားပတ်ဝန်းကျင်က။ ဟုတ်တယ်လို့၊ ခရစ်ယာန်၊ ဘယ်မှာသွားရှိခိုးလဲဆို ရှိခိုးတဲ့နေရာတော့မသိဘူးပေါ့နော်၊ မရှိခိုးသေးဘူးပေါ့။ ဒါဆိုလို့ရှိရင် ငါတို့နဲ့လိုက်ခဲ့ပေါ့နော်။ သွားတော့လည်း သူတို့တွေက တရုတ်တွေကို ဟိုလည်းရောက် တရုတ်တွေပဲ၊ တရုတ်လိုတွေပဲပြောကြတော့ အော် ကျမပဲ ဟဲ နင်တို့ကလည်း အင်္ဂလိပ်လိုပြောလို့ရှိရင် နည်းနည်းတော်သေးရဲ့ပေါ့နော်။ တရုတ်ကျတော့ ငါနားမလည်ဘူးပေါ့နော်။ သူတို့က များသောအားဖြင့် RC တွေများတယ်ဆိုတော့ RC church ကိုပဲသွားတယ်။ နောက်ပိုင်းကျ ကျမလည်း ဘုရားကျောင်းမတက်ဖြစ်တော့ပါဘူး။ ကိုယ့်ဟာနဲ့ကိုယ်ပဲ ဟို ကျမ်းစာဖတ်တယ်၊ ဆုတောင်းတယ်။ အားတိုင်း ကျမ်းစာဖတ်တယ်၊ ဆုတောင်းတယ်။ ကျမတို့ဘုရားသခင်က ကျမတို့အမြဲတမ်း ဘာလဲ၊ ထာဝရဘုရားသခင်ကို ကြောက်ရွံ့သောသူတွေ ဘေးပတ်လည်၌ ကောင်းကင်တမန်တို့သည် ကယ်လွှတ်တတ်ကြနော်၊ တက်ချတာတယ်။ ကျမဆိုလို့ရှိရင် အမြဲတမ်း အခန်းထဲဝင်ပြီဆိုလို့ရှိရင် ကျမအခန်းထဲ ကျမဝင်ပြီဆို လူများတွေက အမြဲ ဂျူနိုရေ အခန်းထဲမှာ နင်တစ်ယောက်တည်းလား။ ဟုတ်တယ်လေ၊ ကျမတစ်ယောက်တည်း။ ဘာဖြစ်လဲဆိုတော့ ကျမအခန်းထဲဝင်ပြီဆိုတာနဲ့ အရိပ်တစ်ခုက ကျမအခန်းထဲလိုက်ဝင်တယ်။ ထွက်ပြီဆိုလို့ရှိရင် ကျမဘာလုပ်လို့ အဲ့ဒီအရိပ်တစ်ခုက ကျမအနောက်မှာလိုက်တယ်ပေါ့နော်။ အဲ့ဒါနောက်ပိုင်းကျ လင်မယားတဲ့ပဲ ကျွန်ုပ်တဲ့ သရဲရှိတာလား၊ သရဲတော့ ငါမထင်ဘူးနော်လို့၊ ဘုရားသခင် ငါ့ကို ကောင်းကင်တမန် တက်ချထားပေးတာပဲ ဖြစ်မှာပေါ့လို့။ ဘာဖြစ်လဲဆို ကျမတို့ ဘာဖြစ်လဲ၊ ဘုရားသခင်ကို တအားကိုးစားတယ်၊ ယုံကြည်တဲ့အတွက် ဘုရားသခင်က သူ့ရဲ့လူတွေ အန္တရာယ်ရှိမှာ သူအခွင့်မပေးဘူးပေါ့နော်။ နောက်ပိုင်းကျတော့ ကျမမှာလုပ်နေတယ် 2 နှစ်ကျော်နီးပါးဖြစ်လာ၊ 3 နှစ်နီးပါးလောက်ကျတော့ ပြည့်ခါနီးကျတော့ ကျမရဲ့လူနာ ကျမ သူဥစ္စာဖြစ်တာနော်၊ ဆုံးသွားအောင်။ သူဘယ်လိုဆုံးသွားလဲဆိုတော့ ကျမရေချိုးတယ်၊ ရေချိုးတော့ သူက TV ကြည့်နေတယ်၊ TV ကြည့်တော့ သူအိမ်သာသွားတယ်တဲ့။ အိမ်သာသွားပြီး ပြန်လဲလာ အဲ့ဒီသူ့မိန်းမပြော ဂျူနိုရေတဲ့၊ နင့်အဖိုးလေးတဲ့ အန်ကုန်းကြီးကလေးတဲ့ လဲသွားတယ်တဲ့၊ ဟုတ်လားပေါ့နော်။ ဒါဆိုလို့ရှိရင် ဆေးရုံသွားတဲ့။ သူဥစ္စာပြော ဆေးရုံသွားချင်ဘူးတဲ့၊ သတိတော့ မျက်စိပဲပွင့်လာအောင်နော်၊ ပွင့်လာတော့ ဒါမဲ့ သူ့သားတွေ သူ့သားသမီးတွေခေါ်လာ ဆေးရုံသွား၊ ဆေးရုံလည်းသွားဖို့လည်းရ ကျမတို့တွေ သူပြ အေး အဲ့ဒီအဖိုးကပြောတယ်၊ အေး အခုမှပဲ ငါသက်သာလာတယ်ပေါ့နော်၊ အေးလိုက်တာတဲ့၊ စိတ်ချမ်းသာလိုက်တာပေါ့နော်။ သူ့သားသမီးလည်း သူမြင်ရတယ်ပေါ့၊ သူပျော်တယ်ပေါ့နော်။ အဲ့နဲ့ နောက်ပိုင်းကျတော့ ဦးနှောက်ထဲမှာတဲ့ ဓာတ်မှန်တွေဘာတွေရိုက်တော့ ဦးနှောက်ထဲမှာတဲ့ သွေး 2 cm လောက် ခွဲသွားတယ်ပေါ့နော်။ အဲ့ဒါကြောင့်မို့လို့တဲ့ ခွဲရမယ်တဲ့။ အဲ့နဲ့ သူ့ကလေးတွေကပြော ဂျူနို ရနိုင် ရပါမလားပေါ့နော်၊ နင်လည်း ဆေးအကြောင်းနားလည်တယ်ဆိုတော့ ကျမပြော ဒါတော့ ခွဲရင်တော့ ကောင်းမယ်လို့မသိဘူး၊ ဒါတော့မသိဘူးပေါ့နော်၊ ကိုယ့်သဘောတော့မဟုတ်၊ ကျမသူ့သားသမီးမှမဟုတ်တာ၊ သူတို့ကိုယ့်ဘာသာကိုယ်ဆုံးဖြတ်ပေါ့လို့။ အဲ့နဲ့ အေးတဲ့ ခွဲမယ်တဲ့၊ ဆရာဝန်တွေကလည်း ကောင်းတယ်ဆိုတော့ ခွဲမယ်ပေါ့နော်။ အဲ့နဲ့ ကျမပြော ခွဲမယ်၊ ဒါပေမဲ့ ဘာမှမကြောက်နဲ့။ ပြီးတော့ သူကပြော ဂျူနိုတဲ့ နင့်ဘုရားကိုလည်း ဆုတောင်းပေးဦးနော်တဲ့၊ ငါတို့အဖေပြန်နေကောင်းလာဖို့တဲ့။ ဟုတ်ကဲ့လို့ ကိုယ်ကတော့ အဲ့လိုပြောလိုက်တာပဲလေနော်။ နောက်ပိုင်းကျတော့ ခွဲပြီးတော့ သူက ဆရာဝန်တွေက လာပြောတယ်၊ ခွဲမယ်ဖြစ်တဲ့အတွက် ကျမတို့ ကိုမာဝင်အောင် အရင်လုပ်ရမယ်ပေါ့နော်။ ကိုမာဝင်အောင် အရင်လုပ်ရမယ်ဆို နားလည်၊ ကျမပြော အဲ့လောက်ထိတော့ ကျမလည်း နားမလည်ဘူးပေါ့နော်၊ မတူဘူးပေါ့နော်၊ ဆေးတစ်ယောက်နဲ့တစ်ယောက်က မတူတဲ့အတွက် သူတို့ဘယ်လိုလုပ်ချင်လဲ၊ သူတို့လုပ်ချင်တဲ့အတိုင်းပဲ ပေးလုပ်တယ်ပေါ့နော်။ အဲ့နဲ့ သူတို့လက်မှတ်တူ သဘောတူတယ်။ နောက်ပိုင်းကျတော့ ည 8 နာရီလဲကျတော့ သူတို့က အဲ့လို ကိုမာဝင်အောင်လုပ်လိုက်တယ်။ ကိုမာဝင်အောင်လုပ်ပြီးတော့ အဖိုးကြီးက လုံးဝသတိမရတော့ဘူး။ ည 8 နာရီလဲကျတော့ လူနာက သတိလစ်ကမှ အသက်ပါပါသွား ဆုံးသွား။ ဆုံးသွားတော့ သူတို့ တစ်ဆေးရုံလုံး ပြာယာခတ်သွား၊ တစ်ဆေးရုံလုံး ပြာယာခတ်ပြီးတော့ သူတို့ ဘာတွေဘာတွေပြောကြလဲ မသိပါဘူး၊ နားမလည်ဘူးနော်။ အဲ့နဲ့ နောက်ပိုင်းကျတော့ လာတယ်၊ သူတို့မိသားစုဆီကို ရောက်လာတယ်။ နင်တို့လူနာ ဆုံးသွားပြီပေါ့နော်၊ နင်တို့အဖေ ဆုံးသွားပြီတဲ့။ အဲ့ဒါတဲ့ ကျမကိုတဲ့ တရားစွဲမလားတဲ့။ အေး ငါတော့ လူသတ်သမားဖြစ်ပြီ၊ တရားစွဲရအောင်လည်း ငါသတ်တာလည်းမဟုတ်။ အဲ့ကျမပြော အေး ကျမစဉ်းစားတယ်၊ တရားစွဲရအောင်။ နောက်ဆုံး ကိုယ်စဉ်းစားအောင်နော်၊ ကိုယ့်ရဲ့အားကိုးရခြင်း လူအချင်းချင်း အားကိုးတာပေါ့နော်။ ဟိုလူကိုလည်း ဖုန်းဆက်လည်းမရ၊ ဒီလူကို ဖုန်းဆက်လည်းမရ၊ စကားပြောဆို အရင်ဆုံး စကားပြောရမှာ ကျွမ်းကျင်တဲ့သူတွေနဲ့ စကားအရင်ဆုံးပြောရမယ်ပေါ့နော်။ ခေါ်လို့မှမရ၊ ရှေ့နေတွေဆိုလို့ရှိရင်လည်း အဲ့ဒီရှေ့နေဆိုလို့ရှိရင်လည်း ရှေ့နေငှားခ အမလီ ငါ့လခထက်တောင်လည်း များအောင်မယ်။ အေး နောက်ဆုံး လုံးဝမတတ်နိုင်တော့ ကျမလေ အနားမှာပဲ ဒူးထောက်ပြီးတော့ ကျမဆုတောင်းတယ်။ ဘုရားသခင် ကျမလေ ကျမမသတ်ဘဲနဲ့ ကျမလူသတ်သမားလည်း ဖြစ်တော့မယ်၊ မြန်မာပြည်ပြန်ရောက်ရင်လည်း လူသတ်သမားဆိုလို့ လူများတွေက ပြောဦးမယ်၊ ရှက်စရာကြီးပေါ့နော်။ ကိုယ်မလုပ်တဲ့အလုပ်ကို လူများတွေက ပြောတဲ့အတွက် တအားစိတ်တိုတယ်၊ စိတ်လည်း ဒေါသတအားထွက်တယ်။ အဲ့ဒါ ကျမနောက်ဆုံးကျတော့ ကျမငိုတယ်၊ ဘုရားသခင် ကျမမတတ်နိုင်တော့ဘူးပေါ့နော်၊ အကုန်လုံး ဘုရားသခင်လက်တော်ထဲ အပ်နှံထားတယ်ပေါ့နော်၊ ဘုရားသခင် ကျမကို ကူညီပါလို့။ အဲ့လို တခွန်းပဲ ဆုတောင်းတဲ့အချိန်မှာ သူ့ရဲ့သား ရောက်လာတယ်။ ရောက်လာပြီးတော့ ဘာဖြစ်တာတုံးပေါ့နော်။ ဂျူနို တရားစွဲမလားလို့ သူတို့က မေးတယ်ပေါ့နော်။ စွဲရမှာလားတဲ့။ သူ့သားပြော ငါ စွဲစရာလားပေါ့နော်၊ ဒါစွဲစရာမဟုတ်ဘူး၊ ငါတို့လာတဲ့အချိန်မှာ သူတို့က ကောင်းတယ်၊ ငါတို့အဖေက ကောင်းတဲ့အတွက် ငါတို့စွဲစရာမလိုဘူးပေါ့နော်။ သူနဲ့လည်း ဘာမှမဆိုင်ဘူး။ ငါတဲ့ စွဲမယ်စွဲတဲ့ ဆရာဝန်တွေလာတော့ ငါလေးတဲ့ သူ့ကိုမစွဲဘူးပေါ့နော်၊ စွဲမယ်စွဲ နင်တို့ကိုပဲ ငါတရားပြန်စွဲမယ်ပေါ့နော်၊ နင်တို့ ကိုမာဝင်အောင်လုပ်မယ်ဖြစ်တဲ့အတွက် ငါတို့ကလည်း သဘောတူတယ်ပေါ့နော်၊ ပြန်ကောင်းလာမယ် နင်တို့ပြောတယ်။ အခုတော့ ပြန်မကောင်းလာတဲ့ပြင် နင်တို့က ငါအဖေကို အသက်ဆုံးရှုံးအောင်လုပ်တယ်ပေါ့နော်။ အဲ့ဒါကြောင့်မလို့ ငါနင်တို့ကိုပဲ တရားစွဲမယ်ပေါ့နော်။ အဲ့ဒါနဲ့ တကယ်တော့ သူလည်း တရားမစွဲပါဘူး၊ သူစိတ်မကောင်းဖြစ်သွားတာပေါ့နော်။ နင်တို့လူတွေကို အဲ့လိုမျိုး ခွဲခြားဆက်ဆံတာတော့ မကောင်းဘူးပေါ့နော်။ ပြီးတော့ နင်တို့ဟာ နင်တို့ ကိုယ့်ရဲ့မှားတဲ့အပြစ်ကို ကိုယ်မဝန်မခံဘူးပေါ့နော်။ ငါဝန်ခံလို့ရှိရင် ငါနင်တို့လည်း တရားမစွဲဘူးပေါ့နော်။ ငါနင်တို့ကို ခွင့်လွှတ်မယ်ပေါ့။ အဲ့ဒါနဲ့ သူက အဲ့ဒီဆရာဝန်မတွေက အကုန်လုံး သူတို့တစ်ဆေးရုံလာပြီးတော့ ဝန်ခံတယ်ပေါ့နော်။ သူတို့ခွင့်လွှတ်ပေးပေါ့၊ သူတို့မှားသွားတယ်ပေါ့နော်၊ ဆေးတစ်ချက်မှားသွား။ ဆေးကလည်း တကယ်တော့ သူတို့နိုင်ငံအကြီးကြီးသာဖြစ်ပေမဲ့ ကျမတို့မြန်မာနိုင်ငံနဲ့ ဘာမှမတူပါ။ တစ်ခါလေကျရင် ဆေးကလိုအပ်တာပေါ့နော်၊ ဆေးလိုတာပဲ၊ သူတို့ဆီမှာ ဆေးလိုတော့ အဲ့ဒီသူတို့ နင့်အဖေဆုံးသွားတယ်ပေါ့နော်။ အေး အဲ့ဒါပဲ၊ ဘာဖြစ်လို့လူများကို တရားစွဲချင်တာလဲပေါ့နော်။ ကိုယ့်အပြစ်ကို ကိုယ်ဝန်ခံရင်ပြီးတာပဲပေါ့။ ကျမမသိဘူးနော်၊ သူ့သား အဲ့လောက်ရာထူးကြီးမှန်း။ ဘာဖြစ်လဲဆို သူ့ရဲ့သားက နိုင်ငံခြားရေးဝန်ကြီးဌာန ဝန်ကြီးတစ်ယောက်ဖြစ်နေ၊ ကိုယ်နေတာလည်း ကိုယ်မသိဘူး။ ဒါကြောင့်မလို့ သူတို့တွေ သဲသဲလှုပ်နေတာ၊ အော် သူတို့တွေ သဲသဲလှုပ်နေတာ ဒါကြောင့်ပေါ့နော်၊ ကိုယ်ကမှ မသိတာပေါ့နော်။ နောက်ပိုင်းကျတော့ ကျမ ဒါ ဘုရားသခင်ကို ကျေးဇူးတင်တယ်။ ဘာဖြစ်လဲဆိုတော့ ကျမ လူသတ်သမားအဖြစ်နဲ့လည်း ပြန်မလာရဘူး။ ဘာဖြစ်လဲ ထောင်ထဲ ထောင်ကျပြီးတော့လည်း ပြန်မလာရဘူး။ နောက်ပိုင်းကျတော့ ကျမ မြန်မာပြည်ပြန်လာတယ်။ မြန်မာပြည်ပြန်လာတော့ ပြန်လာဦးမလား၊ ပြန်လာဦးမလားဆို ပြန်မလာဘူးလို့။ နောက် ဟိုတစ်နှစ် နှစ်နှစ်က ကျမကို ပြန်ခေါ်တယ်။ ဂျူးနိုရေ ပြန်လာအောင်၊ နင့်အမတော့ ဟိုဥစ္စာဖြစ်တယ်ပေါ့နော်၊ နင့်အမတော့ နေမကောင်းဘူး၊ မျက်စိခွဲရမယ်၊ ဘယ်သူမှ သူမလိုချင်ဘူးပေါ့နော်၊ နင့်ကိုလိုချင်တယ်။ ကျမ မပြန်ချင်ဘူးလေ၊ မပြန်ချင်လည်း သူတို့က ရအောင်ခေါ်မှာတော့ သိတယ်။ ကျမလို့ သွားလို့မရဘူးလို့ ညာတာနော်၊ သွားလို့မရဘူး။ ကျမလေးတို့ TB ဖြစ်နေတယ်လို့၊ ကျမတို့နိုင်ငံ TB infection case ဆိုလို့ရှိရင် နိုင်ငံကူးခွင့်မရှိဘူးပေါ့နော်။ အဲ့နဲ့ အော်တဲ့ ဒါဆိုလို့ရှိရင် မခေါ်တော့ဘူးပေါ့နော်။ အဲ့နဲ့ ကျမ အေး ကောင်းတယ်၊ မခေါ်တာပဲ ကောင်းတယ်ပေါ့နော်။ နောက်ပိုင်းကျတော့ ကျမ ကျမ်းစာကျောင်းတက်မယ်လို့ 10 တန်းအောင်နေတာ ပြောတာ၊ ကျမ်းစာကျောင်း မတက်ဖြစ်ဘူးပေါ့နော်။ မတက်ဖြစ်၊ အကြောင်းမျိုးမျိုးကြောင့် ကျမ ကျမ်းစာကျောင်း မတက်ဖြစ်ဘူး။ အဲ့ဒါနဲ့ နောက်ပိုင်းကျ အော် အေး ငါ ကျမ်းစာကျောင်း ပြန်တက်ရမှာပဲပေါ့။ တခါ ကျမ်းစာကျောင်းတက်မယ်ပြော၊ မနှစ်တုန်းကကျတော့ တခါ ကျမ ကျမ်းစာကျောင်း ဖောင်သွားတင်ရော၊ ဖောင်သွားတင်မယ်လို့တော့ ဖောင်က ယူခဲ့ပြီးပြီ၊ ဖြည့်ပြီးတော့ သွားတင်မယ်လို့ တခါ ခြေထောက်က ကျိုးရော၊ ခြေထောက်ကျိုးတော့ တခါ မတင်ဖြစ်ပြန်ဘူး။ ဒီနှစ်တော့ တင်ဖြစ်တယ်ပေါ့နော်။ တင်ဖြစ်တော့ entrance တွေ ဘာတွေဝင်တော့ ကျမ အောင်ရော။ ဒါပေမဲ့ ကိုဗစ်ဖြစ်လိုက်၊ ဘာဖြစ်လိုက် ညာဖြစ်လိုက် အခုထိ မတက်ဖြစ်သေးဘူးပေါ့နော်။ ကျမတို့ ဒါ ဘုရားသခင်ရဲ့ အလိုတော်က ဘယ်လိုလဲဆိုတော့ ကျမတို့ မသိပေမဲ့ ကျမတို့က ယုံကြည်ကိုးစားမှာတော့ ကျမတို့ရဲ့ ဥစ္စာပေါ့နော်၊ ကိုယ်ယုံကြည်ကိုးစားမှာတော့ ကိုးစားမှာပဲ ကိုယ့်ဘုရားပေါ့နော်။ ပြီးလို့ရှိရင် သွားလေရာ၌ ထာဝရဘုရားကို မျက်မှောက်ပြုလော့။ ဘယ်သွားသွား၊ ဘယ်နေရာကိုပဲသွားသွား၊ ဘယ်နေရာကိုပဲရောက်ရောက် ဘုရားသခင်ကို မျက်မှောက်ပြုဖို့ပဲ လိုပါတယ်နော်။ နေ့စဉ်အသက်တာမှာ ထာဝရဘုရားကို ကိုးစားပြီး နာခံတာလည်း ထာဝရဘုရားသခင်ကို မျက်မှောက်ပြုတာပဲပေါ့နော်။ ဒါကြောင့် ဘယ်နေရာကိုပဲရောက်ရောက် ထာဝရဘုရားသခင်ရဲ့ ကောင်းချီးပေးခြင်း၊ ထာဝရဘုရားသခင်ရဲ့ ပဲ့ပြင်ခြင်း၊ ဦးဆောင်ခြင်း၊ လမ်းပြခြင်းကို ခံစားရဖို့အတွက် ထာဝရဘုရားသခင်ကို မျက်မှောက်ပြုဖို့ လိုပါတယ်။ ကျမတို့က ဘာနဲ့တူလဲဆို သိုးလေးနဲ့တူတယ်။ ဆာလံ 23 မှာ ဘာပြောထားလဲဆိုလို့ရှိရင် ထာဝရဘုရားသည် ငါ၏သိုးထိန်းဖြစ်သည်ဆိုတော့ ကျမတို့က သိုးဖြစ်ပြီးတော့ ထာဝရဘုရားက ကျမတို့ရဲ့ သိုးထိန်းဖြစ်တယ်ဆိုတာ။ သိုးထိန်း၊ သိုးဆိုတာ ကျမတို့က ဘာမှ စာထဲမှာတော့ ဖတ်ရပါနော်။ သိုးဆိုတာ ဦးနှောက်လည်း မကောင်းဘူး၊ မျက်စိကလည်း 10 ပေအထိပဲ သူကမြင်တယ်၊ မျက်စိကလည်း သိပ်မမြင်ဘူးပေါ့နော်။ ဒါကြောင့်မလို့ ကျမတို့က သိုးဖြစ်တဲ့အတွက် ကျမတို့က ဦးနှောက်လည်း မကောင်းဘူး၊ ကောင်းမှာလည်း မဟုတ်ပါဘူးနော်။ ဦးနှောက်လည်း မကောင်းဘူး။ ဒါကြောင့်မလို့ ကောင်းတဲ့နော်၊ သူတို့ကို လမ်းပြတဲ့သိုးတွေက သူတို့လမ်းပြတဲ့ သိုးထိန်းရှင်ကို အားကိုးသလို ကျမတို့ကလည်း ကျမတို့ရဲ့ သိုးထိန်းရှင်ဖြစ်တဲ့ ထာဝရဘုရားသခင်ကို ကိုးစားဖို့ လိုပါတယ်။ ဒါကြောင့်မလို့ ကျမတို့က လောကအရာကိုလည်း ကျမတို့က မနိုင်ဘူး။ ပြီးလို့ရှိရင် စာတန်မာရ်နတ်ကိုလည်း ကျမတို့က မနိုင်ဘူး။ ဒါကြောင့်မလို့ အရာရာကိုနိုင်တဲ့ ထာဝရဘုရားသခင်ကို ကျမတို့က ကိုးစားပြီးတော့ အပ်နှံထားဖို့ ကျမတို့က လိုပါတယ်။ ပြီးလို့ရှိရင် ဒါကြောင့်မလို့ ကျမတို့ဘုရားသခင်က ကျမတို့ ဘယ်ကို ပို့ဆောင်မလဲ၊ လမ်းပြတဲ့ စုံလင်တဲ့နေရာ၊ ကြွယ်ဝတဲ့နေရာ၊ ပြီးတော့ ကောင်းတဲ့နေရာကို ဦးဆောင်လမ်းပြတဲ့ ဘုရားဖြစ်တယ်။ ဒါကြောင့်မလို့ ကျမတို့က ကိုယ့်ဉာဏ်ကို အားမကိုးဘဲနဲ့ သိုးတွေလိုပဲ သိုးထိန်းရှင်ကို နာခံသလို ကျမတို့လည်း ထာဝရဘုရားကို အကြွင်းမဲ့ ယုံကြည်ကိုးစားဖို့ လိုပါတယ်။ ကျမတို့ရဲ့ ယုံကြည်ခြင်းဖခင်လို့ပြောတဲ့ အာဗြဟံ၊ အာဗြဟံရဲ့ အသက်တာကို ကျမတို့ ကြည့်မယ်ဆိုလို့ရှိရင် သူက ထာဝရဘုရားသခင်ကို ယုံကြည်တယ်။ ယုံကြည်တယ်ဆိုတာ ဘယ်ကနေ လာတာလဲဆိုတော့ နာခံခြင်းကနေ လာတာ။ ယုံကြည်ခြင်းကြောင့်၊ နာခံခြင်းကြောင့် ကျမတို့က ယုံကြည်ခြင်းရှိတယ်ဖြစ်တယ်။ ဒါကြောင့်မို့လို့တဲ့ အာဗြဟံတဲ့ သူက ဘုရားသခင်ကို အစဉ်တိုင်း ကိုးစားတယ်။ ရောက်တဲ့နေရာ၊ ရောက်တဲ့အရပ်မှာ ဘာလုပ်လဲဆိုတော့ ယဇ်ပလ္လင်တည်တယ်၊ ပတ္ထနာပြုတယ်၊ ယဇ်ပလ္လင်တည်တယ်။ ဒါကြောင့်မို့လို့လည်း ကျမတို့ကလည်း ရောက်တဲ့နေရာ၊ ရောက်တဲ့အရပ်မှာ ထာဝရဘုရားသခင်ကို ကိုးစားဖို့လိုတယ်။ ကိုယ်ရှိတဲ့နေရာမှာ၊ ကိုယ်ရှိတဲ့အရပ်မှာရှိ ကိုယ့်ရဲ့အလင်းကို ထွန်းလင်းနိုင်ဖို့ လိုပါတယ်။ ပြီးလို့ရှိရင် ကျမတို့ရဲ့ ယုံကြည်ခြင်းဖခင်ကနော်၊ အာဗြဟံ လောကရဲ့ယုံကြည်ခြင်း၊ လောကမှာ ယုံကြည်ခြင်းရဲ့ဖခင်သာ မဟုတ်ဘူးတဲ့။ ကျမတို့ ရှင်လုကာ အခန်းကြီး 16 မှာပါနော်၊ လာဇရု သေဆုံးသွားတဲ့အတွက်တဲ့ အာဗြဟံရဲ့ ရင်ခွင်ထဲ ရောက်သွားတယ်။ အာဗြဟံရဲ့ ရင်ခွင်ထဲ ရောက်သွားတယ်ဆိုတာ ဒါဆိုလို့ရှိရင် ကောင်းကင်နိုင်ငံက ဘယ်သူရဲ့ရင်ခွင်လဲဆိုတော့ အာဗြဟံရဲ့ရင်ခွင်။ လောကမှာ ယုံကြည်ခြင်းရဲ့ဖခင်သာ မဟုတ်ဘူးနော်။ ကောင်းကင်နိုင်ငံဟာ အာဗြဟံရဲ့ရင်ခွင် ဖြစ်ပါတယ်။ ဒါကြောင့်မလို့ ကျမတို့ကဆိုလို့ရှိရင် သူ့ရဲ့ယုံကြည်ကိုးစားခြင်းကို နည်းနည်းလေးတောင် မလိုက်နိုင်ဘူးလား။ ဟုတ်ပါတယ်။ ကျမတို့ ဘိုးဘေးတွေရဲ့ ယုံကြည်ခြင်းကို ကျမတို့ မလိုက်နိုင်ပါဘူး။ ဒါကြောင့်မလို့ ကျမတို့ နေ့စဉ်အသက်ရှင်တဲ့အခါမှာ ကျမတို့ ထာဝရဘုရားကို မျက်မှောက်ပြုဖို့အတွက် ဘာဖြစ်လဲ၊ ထာဝရဘုရားသခင်ကို ကိုးစားဖို့ပဲ လိုပါတယ်နော်။ မျက်မှောက်ပြုတာက ဟိုဥစ္စာ နေ့ Sunday လာပြီး၊ Sunday မှာ လာပြီးတော့ ဘုရားကျောင်းတက်တယ်၊ ကျမ်းစာဖတ်တယ်၊ အလှူငွေထည့်တယ်။ အဲ့ဒါ မျက်မှောက်ပြုတာ မဟုတ်ဘူးပေါ့နော်။ ဒါကတော့ လူတိုင်းလုပ်တာ။ ထာဝရဘုရားသခင်ကို မျက်မှောက်ပြုတာ ကျမတို့ နေ့စဉ်အသက်တာမှာ ဘုရားသခင်နဲ့အတူ သွားလာလုပ်ကိုင်လှုပ်ရှားတယ်ဆိုတာ အဲ့ဒါ ထာဝရဘုရားသခင်ကို မျက်မှောက်ပြုတာနဲ့ အတူတူပဲ ဖြစ်ပါတယ်လို့။ ဒါကြောင့်မို့ ထာဝရဘုရားကို ကျမတို့ မျက်မှောက်ပြုပြီးတော့ အသက်ရှင်ဖို့ လိုပါတယ်။ ထာဝရဘုရားကို ကြောက်ရွံ့ဖို့လည်း လိုပါတယ်။ ဘယ်နေရာမှာပဲ ရောက်ရောက်၊ ဘယ်နေရာပဲ သွားသွား ဘုရားသခင်ကို ကိုးစားဖို့ လိုတယ်။ ကျမတို့ ဉာဏ်ကို အမှီပြုဖို့ မဟုတ်ပါဘူးနော်။ ငါသိတယ်၊ ငါတတ်တယ်၊ ငါတော်တယ်ဆိုတိုင်းလည်း ဒါဥစ္စာ မဖြစ်ဘူးပေါ့နော်။ ကိုယ့်ကိုယ်ကို အထင်ကြီးတာနဲ့ အတူတူပဲ။ ကျမတို့က ဘုရားသခင်ရှေ့မှာ သုညပဲ။ ဒါကြောင့်မလို့ ကျမတို့ ဘုရားသခင်ကို ကိုးစားဖို့ လိုပါတယ်လို့။ ဒါကြောင့်မလို့ ကျမတို့က ထာဝရဘုရားသခင်ကို စိတ်နှလုံးအကြွင်းမဲ့ ကိုးစားလော့။ ကိုယ့်ဉာဏ်ကို အမှီမပြုနှင့်။ သွားလေရာရာ၌ ထာဝရဘုရားကို မျက်မှောက်ပြုလော့။ သို့ပြုလျှင် သင်၏လမ်းခရီးတို့ကို ပဲ့ပြင်တော်မူလိမ့်မည် ဆိုသည့်အတိုင်း ကျမတို့ ဒီကျမ်းချက်ကို နှလုံးသွင်းပြီးတော့ ကျမ အနည်းငယ်ပဲ သက်သေခံရင်းနဲ့ နှုတ်ကပတ်တော်ကို ဝေငှပါတယ်။ ကျေးဇူးတင်ပါတယ်။ ပစံးဘျုးဘၣ် ပပုၢ်ဒ့မုၣ်ပသရၣ်မုၣ်ကၠူနုာ်ဒိၣ်မးန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထၢဖှိၣ် ဒီးဖဲန့ၣ်အခါန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢ ပပုၢ်ဒ့မုၣ်ပသရၣ်မုၣ်ကွ့လါၡ့န့ၣ်လီၤ. ပစံးဘျုးဘၣ် ပပုၢ်ဒ့မုၣ်သရၣ်မုၣ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢအဒ့တၢ်သ့ၣ်တဖၣ်န့ၣ် ပစံးဘျုးဘၣ်ဝဲမုၢ်သ့ၣ်ကိးဒံးနီၢ်ဂၤဒဲးန့ၣ်လီၤ. ပကလူၤထီၣ်က့ၤပတြၢၤမၤဘူၣ်. ပၢ်ဧၢ ဘၣ်ပၢ်သးဘိအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တၢ်လၢအိၣ်ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် မ့ၢ်ဒၣ်ကစၢ်သးဘိယွၤအတၢ်ဆိၣ်ဂ့ၤ အတၢ်ဟ့ၣ်လၢပဝဲဖိလံၤသ့ၣ်တဖၣ်အဂီၢ်ကိးမံၤကိးမံၤဒဲးန့ၣ်လီၤ. တၢ်လၢအိၣ်ဒီးပဝဲသ့ၣ်တဖၣ်န့ၣ် မ့ၢ်ဒၣ်ကစၢ်သးဘိယွၤအတၢ်ကိးမံၤကိးမံၤဒဲးန့ၣ်လီၤ. လၢပတၢ်အိၣ်မူပူၤလီၤ နဟ့ၣ်ပှၤတၢ်အါမးလီၤ. နဒုးအီၣ်ဒုးအီပှၤလၢကိၣ်လၢတနံၤဂီၢ်တနံၤဂီၢ်, နဒုးကူဒုးသိးပှၤ, နဒုးဖံးဒုးမၤပှၤလၢအကျါ, နဟ့ၣ်ပှၤကျိၣ်ဧိၤစ့ဧိၤသ့ၣ်တဖၣ် လၢပကသူဘၣ်စွဲဘၣ်အီၤလၢပတၢ်အိၣ်မူပူၤအဃိပၢ်ဧၢ, တၢ်ဘျုးလီၤ. ဆၢကတီၢ်နၣ်ရံၣ်ဖဲဃီလၢကစၢ်ခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤပၢ်ဧၢ, ဝံသးစူၤလီၤ. ဆိၣ်ဂ့ၤဘၣ်ပတိၢ်မၤဘူၣ်ဖိဒီးသုပာ်အီၤလၢ ကစၢ်သးဘိယွၤအတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဆူဖိလၢဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူးထူးတီၤတီၤ, ဒီးခါဆူညါ အဝဲမ့ၢ်သ့ၣ်ကဟ့ၣ်တၢ်ဒိၣ်န့ၢ်အါန့ၢ်ဒံးအလီၢ်အဆၣ်ဖးတဆၣ်ဂီၢ်, အဆၣ်ဖးတဆၣ်ဂီၢ်ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးပကသ့မ့ၢ်စ့ၢ်ကီးဖိသ့ၣ်တဖၣ်လၢဒိးဟ့ၣ်အၢၣ်လီၤ ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤအီၤပၢ်ဧၢ, ဝံသးစူၤလီၤ. ဆိၣ်ဂ့ၤပှၤ သိၣ်လိနဲၣ်လိယုၤပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတိၢ်မၤဘူၣ်ဖိ ဒီးဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲးန့ၣ်တက့ၢ်. လၢနဖိခွါသးဘိယ့ၣ်ၡူးခရံာ်မံၤအဃိ ဃ့ကညးနၤဒီးစံးဘျုးက့ၤနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ခဲအံၤန့ၣ် ပခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်ဂ့ၢ်တၢ်ကျိၤတစဲးအဃိ ပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်ယိၤသးအစုပူၤန့ၣ်လီၤ. ဃ့ကညးဘၣ်ဖိမုၣ်ဖိခွါဆံးအါခဲထီၣ်ဝဲလၢတၢ်မဲာ်ညါ ပၢၤကီၢ်တီဒီးနီၢ်အဲၣ်စဲလၢ်မူ အဝဲသ့ၣ်ခံဂၤန့ၣ် ဘၣ်တၢ် လၢတၢ်မဲာ်ညါဖဲ ဘၣ်တၢ်သိၣ်လိအီၤလၢ တၢ်မဲာ်ညါ ဘၣ်တၢ်သိၣ်လိပသရၣ်ဒိၣ်အီၤ အတၢ်လဲၤတၢ်က့ၤလၢတၢ်သးခုကစီၣ်လၢအမ့ၢ်တၢ်ဒိးပာ်စုလၢတခီပၤအဃိဒီး ဟ့ၣ်လီၤတၢ်ဆၢကတီၢ် လၢယကဘၣ်ဒိးဆူၣ်ဒိးဘျၢဖိမုၣ်ဖိခွါခံဂၤလီၤ. ဒီးအဝဲသ့ၣ်ခံဂၤဒီးအသူၣ်ဆူၣ်သးဆူၣ် ဒီးအဝဲသ့ၣ်ခံဂၤဒီး အၢၣ်လီၤသးလၢကစၢ်ခရံာ်အမဲာ်ညါလံအဃိဒီး ဒ်ပတၢ်အိၣ်ဖှိၣ်ညီနုၢ်မၤဝဲအသိးဒီး ပမ့ၢ်ဘၣ်ပသးဒီးပကဆှၢနုာ်တဂၤ မၤစၢၤတဂၤ ဒီးပှၤအါဂၤဒီး မ့ၢ်ဘၣ်သးဒီးယူာ်ထီၣ်လၢစုထွဲလီၤ. အဃိခဲအံၤ တၢ်ဘၣ်သးလၢဆှၢနုာ်ဒီးမၤစၢၤဝဲ တၢ်မုၢ်ဟဲဆှၢနုာ်အိၣ်လံအဃိဒီး မတၤမၤစၢၤအိၣ်လဲၣ်. ပညါဟူမိၢ်မိၢ်မၤစၢၤအဃိတၢ်ဘျုးလီၤ. အဃိဒီး ဖိမုၣ်ဖိခွါခံဂၤန့ၣ် ဂီၤတၢ်ဘါမ့ၢ်ဝံၤဒီး ပကလဲၤအိၣ်ဒီးတၢ်ဒိးဆူၣ်ဒိးဘျၢ ဒ်မ့ၢ်တၢ်ဘူၣ်တၢ်ဘါသရိာ်ကွဲမုာ်ဘၣ်ယွၤပှၤကိးဂၤဒဲး လၢကလဲၤဒိးဆူၣ်ဒိးဘျၢ ကလဲၤဘၣ်လၢတၢ်ဒိးဆူၣ်ဒိးဘျၢလၢ ရ့ၣ်ကီၢ်ကပၤတက့ၢ်. ဒီးဒ်သိးတနံၤ တနွံညါမ့ၢ်ဝဲဒၣ်လါကတၢၢ်တနွံအဃိဒီး ပအိၣ်စ့ၢ်ကီးဒီး ဘူၣ်သ့ၣ်နီၣ်စီဆှံနီၤ အဝဲမ့ၢ်ဒၣ်တၢ်ဘိးဘၣ်သ့ၣ်ညါလီၤ. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ဆိပစံးဘျုးဘၣ်ကစၢ်သး ဒီးဒ်န့ၣ်အသိးပစံးဘျုးစ့ၢ်ကီး ပပုၢ်ဒ့မုၣ်ပသရၣ်မုၣ်လၢ အအုၣ်အသး ဒီး အအုၣ်အသးမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်မုၣ်လၢအကဃ့ဘါထုကဖၣ်န့ၢ်ပဂီၢ်လၢလၢပှဲၤပှဲၤ ဃုာ်ဒီးပှၤလၢအမၤသကိးတၢ် ဒီးပဝဲလၢမုၢ်ဂီၤနၣ်ရံၣ်ကိးဒံနီၢ်ဂၤဒဲးန့ၣ် ပစံးဘျုးဘၣ်အီၤမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၢ်စံးဘျုးဘၣ်ယွၤအပှၤဂီၢ်မုၢ်စီဆှံ ကိးဒံနီၢ်ဂၤဒဲးလၢအိၣ်လၢကစၢ်အခီၣ်ထံးမဲာ်ညါ သုပသူသုဘူၣ်သုသးလၢကစၢ်အခီၣ်ထံးမဲာ်ညါအသိးန့ၣ် နာ်သပှၢ်ပှၢ် လၢကစၢ်သးဘိယွၤအတၢ်ဆိၣ်ဂ့ၤထူးထူးတီၤတီၤအါ ကလီၤဘၣ်လၢသုလိၤ ဒီးသုတၢ်အိၣ်မူခါဆူညါ သုကမ့ၢ်ဖိသ့ၣ်တဖၣ်လၢမၤန့ၢ်အီၣ်ကဲ ပူၤဒုၣ်ပူၤဒါလၢသုတၢ်အိၣ်မူပူၤထီဘိတဘိယူၢ်ဃီန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်စ့ၢ်ကီးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်လၢပှဲၤ ဒီးပှၤကဆှၢပှၤန့ၣ်မ့ၢ်ဝဲဒၣ် ပသရၣ်မုၣ်မုၢ်စ့ဖီ, ဒီးအဆိန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပကဆီၣ်ထွဲအီၤလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ဒိၣ်ယိာ်သး နီၢ်ကစၢ်ဒၣ်ဝဲ က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. နံၣ်လါယံာ်ထီၣ်ဒီး သူၣ်ပ့ၤသးဒါတၢ် ဝံသးစူၤဘၣ်တက့ၢ်. မ့ၢ်ကဲပဖိမုၣ်ဖိခွါဆံးအါန့ၣ် ပှၤဆၢနုာ်အိၣ်လံ, ပှၤမၤစၢၤအိၣ်လံနီၤ, သးပ့ၤနီၣ်ဘၣ်လၢ ပှၤအါဂၤဘၣ်သးအိၣ်အဃိဒီးဝံသးစူၤ ခဲအံၤဒၣ်လၢ ဖိမုၣ်ဖိခွါယတၢ်ဒိးစူၤဘျီန့ၣ် ပဝဲဒၣ်ယွၤအပှၤကိးဂၤဒဲး ပမ့ၢ်ဘၣ်ပသးပယူာ်ထီၣ်စုထွဲတက့ၢ်မး. က့ၤတၢ်ဘျုးလီၤမး. ဃ့သကိးတၢ်ဆိၣ်ဂ့ၤလၢတၢ်သးတဖျၢၣ်ဃီ, လၢပဒီးတၢ်အဲၣ်ပၢ်သးစီဆှံယွၤကစၢ်ဧၢ, စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ဘူးတၢ်မုၢ်နၤဒီးနၤညါကစၢ်ပူၤမံပှၤ, ဒီးပဝဲဖိမုၣ်ဖိခွါသ့ၣ်တဖၣ် ပမံဘၣ်လၢတၢ်လီၢ်ဆိးပၢၤ, ဒီးပမံဘၣ်မုာ်မုာ်ခုၣ်ခုၣ် ပသ့ၣ်နီၣ်ပှဲၤဘၣ်တၢ်အိၣ်ဆူၣ်အိၣ်ချ့, ဒီးပထံၣ်န့ၢ်ဆၣ်ဆူတၢ်ဘၣ်တ့ဃံလၤ, မုၢ်နံၤစီဆှံသီနံၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၢပီဒီးတၢ်စံးထီၣ်ပတြၢၤအီၤဆူဃၣ်န့ၣ်တက့ၢ်. ပၢ်သးစီဆှံယွၤကစၢ်ဧၢ, ဒီးလီၤဆီဒၣ်တၢ်တနံၤညါအံၤ, ဒ်အမ့ၢ်ကစၢ်ခရံာ်မၤနၢၤတၢ်သံ ဒီးဂဲၤဆၢထၢၣ်သမူထီၣ်က့ၤမုၢ်နံၤ, ဒီးပဝဲဖိမုၣ်ဖိခွါပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် မ့ၢ်မုၢ်နံၤစီဆှံ, ဒီးမ့ၢ်မုၢ်နံၤလၢအလုၢ်ဒိၣ်ပှ့ၤဒိၣ်အဃိသတးဒီး ပစံးဘျုးစံးဘျုးဖှိၣ်ဒိၣ်မး လၢပဒိးန့ၢ်ဘၣ်ဒ်တၢ်ခွဲးတၢ်ယာ်တၢ်သဘျ့, ခီဖျိလၢပာ်ဖှိၣ်ထီၣ်သကိးပသး ဒီးပဘူၣ်သကိးဘါသကိးတၢ်, ဒီးတကးဒံးဘၣ် ကစၢ်ယွၤကတဲာ်ကတီၤစ့ၢ်ကီးန့ၢ်ပှၤကစၢ်ယွၤကလုၢ်ကထါ, ခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်, ဒီးပဟံးန့ၢ်သကိးသးတၢ်ဂံၢ်တၢ်ဘါ, ဒီးပနာ်လၢပဝဲဖိမုၣ်ဖိခွါကိးဒံနီၢ်ဂၤဒဲး ပကစိာ်မူစိာ်ဂဲၤလၢပတၢ်အိၣ်မူခါဆူညါ, ဒီးတကးဒံးဘၣ်ပဒီပုၢ်ဒီဝဲၢ် သရၣ်သမါလၢဟ့ၣ်ခီဟ့ၣ်နီၤတၢ်အံၤန့ၣ် ကမ့ၢ်တၢ်ကီသးလၢပၢ်သးဘိယွၤ, ဒီးပကတိၢ်နီၣ်ဖံးဃာ်အီၤ, ဒီးပကစိာ်မူစိာ်ဂဲၤအီၤ, ဒီးတကးဒံးဘၣ်ဂီၤဒီးကတီၢ်နၣ်ရံၣ်အံၤ ပစံးဘျုးဘၣ်က့ၤ ပဝဲၢ်မုၣ်သရၣ်မုၣ် လၢအဝဲနီၢ်ကစၢ်ဒၣ်ဝဲအတၢ်ဟ့ၣ်ခီဟ့ၣ်နီၤတၢ်ဟ့ၣ်ဂံၢ်ဘါ, ဒီးတၢ်အုၣ်အသးအဖီခိၣ်န့ၣ် ပဝဲဒီပုၢ်ဒီဝဲၢ်သ့ၣ်တဖၣ် ပနာ်လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ ဒီးတၢ်မၤလိ, ဒီးပကမ့ၢ်ပှၤသ့ၣ်တဖၣ်လၢသတံၢ်သ့သးလၢကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ်ယွၤ လၢတၢ်အိၣ်မူခါဆူညါအပူၤ, ဒီးတၢ်ဆၢကတီၢ်အၢသီတၢ်ကီတၢ်ခဲအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢမၤနၢၤကွံာ်ဒုၣ်ဒါအၢသီ, ခီဖျိလၢကစၢ်ယွၤအစိကမီၤလၤကပီၤကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးစီဆှံယွၤကစၢ်ဧၢ, ဒီးဆၢကတီၢ်နၣ်ရံၣ်အံၤလီၤဆီဒၣ်တၢ် ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပတၢ်အိၣ်ဖှိၣ်သရၣ်ဒိၣ် အဝဲနီၢ်ကစၢ်ဒၣ်ဝဲ အိၣ်ဒီးတၢ်ဂ့ၢ်တၢ်ကျိၤ လၢခီဖျိလၢတၢ်သးခုကစီၣ်အတၢ်ဖံးတၢ်မၤ, ဒီးအိၣ်ဒီးတၢ်လဲၤတၢ်က့ၤ အဃိသတးဒီးကစၢ်ယွၤကဆှၢဘၣ်ဒံးပသရၣ်ဒိၣ် လၢအဝဲအတၢ်ဟးထီၣ်က့ၤလီၤအပူၤ, ဒ်ကစၢ်ယွၤဆှၢတ့ၢ်လံအီၤ, ဒီးပနာ်လၢကတုၤဝဲဒၣ်ဂ့ၤဂ့ၤဘၣ်ဘၣ် လၢအတၢ်ဖံးတၢ်မၤအပူၤ, ဒီးတကးဒံးဘၣ်တုၤဆၢကတီၢ်ဘၣ်ဒီးကစၢ်ယွၤကဆှၢက့ၤဒံးအီၤ ဒီးကဟဲက့ၤတုၤဘၣ်က့ၤလၢတၢ်အိၣ်တၢ်ဆိး ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကပူၤဖျဲးက့ၤအတၢ်ကူၣ်အၢကူၣ်သီ, ဒီးတၢ်မၤတံာ်တာ်လၢကျဲပူၤသ့ၣ်တဖၣ်, ဒီးကစၢ်ယွၤကဆှၢပသရၣ်ဒိၣ်, ဒီးကစၢ်ယွၤကအံးထွဲကွၢ်ထွဲဒံးအီၤ, သ့န့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပအိၣ်စ့ၢ်ကီးဒီးပသရၣ်မုၣ်အါမုၣ်ဝဲနီၢ်ကစၢ်ဒၣ်ဝဲ, ဆၢကတီၢ်ခဲအံၤပသ့ၣ်ညါလၢ အိၣ်စ့ၢ်ကီးဒီးအဝဲတၢ်ဖံးတၢ်မၤ လၢတၢ်သိၣ်လိနဲၣ်ယုာ်ကစၢ်ယွၤကလုၢ်ကထါ, ဒီးအတၢ်ဖံးတၢ်မၤသ့ၣ်တဖၣ် အတၢ်မၤလိသ့ၣ်တဖၣ်န့ၣ် အိးထီၣ်လံအဃိသတးဒီးကစၢ်ဧၢ, ပစံးဘျုးဘၣ်လၢ ကစၢ်ဆိၣ်ဂ့ၤဘၣ်ဒံးကစၢ်ဖိမုၣ်တဂၤအံၤ အဝဲနီၢ်ကစၢ်ဒၣ်ဝဲ မၤဘၣ်ဒံးကစၢ်ယွၤဘီမုၢ်တၢ်သးခုကစီၣ်, ဒီးကစၢ်ယွၤပာ်မူပာ်ဂဲၤအီၤအဃိသတးဒီးပစံးဘျုးဘၣ် ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါဘၣ်က့ၤအီၤလၢတၢ်ဖံးလိမၤဒိးအပူၤ တၢ်ဟးထီၣ်က့ၤလီၤ လၢအဝဲတနွံဘၣ်တနွံအတၢ်က့ၤပူၤ ကစၢ်ယွၤကဆိၣ်ဂ့ၤဒံးအီၤ, ဒီးကစၢ်ယွၤကဆှၢဒံးပသရၣ်မုၣ် ဒီးအဝဲနီၢ်ကစၢ်ဒၣ်ဝဲကဖံးမၤဘၣ်ဒံးယွၤဘီမုၢ်တၢ်သးခုကစီၣ် လၢတၢ်အိၣ်မူခါဆူညါပူၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီတၢ်သူၣ်ခုသးခု, ဒီးကဟ့ၣ်လီၤဘၣ်ဒံးနီၢ်ခိနီၢ်သးတၢ်အိၣ်မူလၢကစၢ်ယွၤအပူၤကသ့န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဒ်န့ၣ်အသိးပစံးဘျုးဘၣ်က့ၤ ပမိၢ်တၢ်အိၣ်ဖှိၣ် လၢဒိးန့ၢ်ဘၣ်တၢ်ခွဲးတၢ်ယာ်လၢပဝဲ ဖိမုၣ်ဖိခွါသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တနွံဘၣ်တနွံပဘူၣ်သကိးဘါသကိးဘၣ်ဒံးတၢ် လၢတၢ် ဆၢကတီၢ်အၢသီလၢတၢ်ဆၢကတီၢ်ကီခဲ ဃံးစ့ၢ်အဆၢပူၤဒၣ်လဲာ်န့ၣ် ကစၢ်ဆိၣ်ဂ့ၤဒံးပဝဲဖိမုၣ်ခွါသ့ၣ်တဖၣ်, ဒီးပအိၣ်ဒီးပခိၣ်ပနၢ်သရၣ်သမါသ့ၣ်တဖၣ်, သူၣ်က့သးပှၢ်သ့ၣ်တဖၣ်လၢအဝဲသ့ၣ်တဖၣ်အတၢ်တီခိၣ်ရိၣ်မဲ ဒီးအတၢ်ဂုာ်ကျဲးစၢး, ဒီးပဝဲဖိမုၣ်ခွါသ့ၣ်တဖၣ်အံၤန့ၣ် ပနၢ်ဟူဘၣ်ဒံးကစၢ်ယွၤအကလုၢ်ကထါ ဒီးဘူၣ်သကိးဘါသကိးဘၣ်ဒံးတၢ်လၢတၢ်သးတဖျၢၣ်ဃီအဃိသတးဒီး စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပဆၢဂ့ၤဆၢဝါက့ၤပဒီပုၢ်ဒီဝဲၢ်လၢအိၣ်လၢကီၢ်ချၢကိးဒံနီၢ်ဂၤဒဲး, ဒီးအိၣ်လၢတၢ်လီၢ်အယံၤသ့ၣ်တဖၣ်, ခီဖျိလၢအဝဲသ့ၣ်တဖၣ်နာ်က့ အတၢ်သူၣ်အိၣ်သးအိၣ်ဒီးတၢ်ပာ်ဖှိၣ်မၤသကိးတၢ်, ဒီးတၢ်ဘူၣ်သကိးဘါသကိးတၢ်ဒီးပှၤ ခီဖျိလၢ ကွဲးဒီးနၤအပူၤမ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်ယွၤကလုၢ်အတၢ်ဆိၣ်ဂ့ၤတမံၤဃီ လၢအဝဲသ့ၣ်တဖၣ်တၢ်မူခါဆူညါပူၤသဲန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိး ပစံးဘျုးဘၣ်က့ၤကစၢ်ဘျုးဖှိၣ်ဒိၣ်မးလၢကစၢ်ဆှၢခီဖျိတ့ၢ်လံ ပမိၢ်တၢ်အိၣ်ဖှိၣ် တဖုအံၤအိၣ်သူၣ်လီၤတ့ၢ်လံအသး လၢအနံၣ်သ့ၣ်တဖၣ်အနံၣ်လီၤ. ဒီးလၢတၢ်လဲၤခီဖျိကွၢ်ဆၢၣ်မဲာ်ပူၤမ့ၢ်အိၣ်ဘၣ်ဆၣ်သနာ်က့န့ၣ် ကစၢ်တဒုးတဝါဆူတၢ်ဟးဂူာ်ဟးဂီၤဒံးဘၣ်. မ့ၢ်တခီကစၢ်ဆိၣ်ဂ့ၤဘၣ်ဒံးပမိၢ်တၢ်အိၣ်ဖှိၣ် ဒီးပမူဒီးမၤဘၣ်ဒံးယွၤဘီမုၢ်တၢ်သးခုကစီၣ်အဃိသတးဒီး ပစံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. ဒီးခါဆူညါ ပမိၢ်တၢ်အိၣ်ဖှိၣ်အတၢ်ဖံးတၢ်မၤ အတၢ်တိာ်တၢ်ပညိၣ်တၢ်မုၢ်လၢ်ကွၢ်စိ ဒီးတၢ်လၢကူၣ်ထီၣ်ဖးလီၤတမံၤလၢ်န့ၣ် ကမ့ၢ်တၢ်ကီသးလၢပၢ်သးဘိယွၤ, ဒီးခရံာ်ကမ့ၢ်ပခိၣ်, ဒီးခရံာ်ကမ့ၢ်ပတၢ်အိၣ်ဖှိၣ်အခိၣ်, ဒီးကပၢပၢၢ်က့ၤပဝဲဖိမုၣ်ကိးဒံနီၢ်ဂၤဒဲး လၢပတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးမၤတံၤမၤသကိးတၢ်ကိးဒံနီၢ်ဂၤဒဲး, ကမၤသကိးတၢ်လၢတၢ်အဲၣ်တၢ်ကွံတၢ်နၢ်ပၢၢ် ဒီးတၢ်ဆီၣ်လီၤသးအပူၤ, ဒီးကစၢ်ယွၤဘီမုၢ်တၢ်သးခုကစီၣ်အံၤ ကဒိၣ်ထီၣ်လဲၤထီၣ်ထီၣ် ဒီးကဝးက့ၤဟီၣ်ခိၣ်ဒီဘ့ၣ်ကသဲန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးတကးဒံးဘၣ်ပၢ်သးဘိယွၤဧၢ, ပစံးဘျုးဘၣ်က့ၤ ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢအိၣ်လၢလီၢ်ယံၤလီၢ်ဘူး, ဒီးဟးဖံးဟးမၤတၢ်ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဘၣ်က့ၤဒံးအဝဲသ့ၣ်တဖၣ် လၢအတၢ်အိၣ်မူပူၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ, ဒီးသုတမ့ၢ်ပှၤသ့ၣ်တဖၣ်လၢလဲၤတၢ်လၢအတၢ်ကူၣ်တၢ်ဆးဒၣ်ဝဲ, သုတမ့ၢ်ပှၤသ့ၣ်တဖၣ်လၢလဲၤတၢ်လၢအတၢ်ဂံၢ်တၢ်ဘါဒၣ်ဝဲတဂ့ၤ, မ့ၢ်တခီကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါကစၢ်ယွၤ, ဒီးတကးဒံးဘၣ်အဝဲသ့ၣ်တဖၣ်ကသ့ၣ်နီၣ်ထီၣ်က့ၤမိၢ်တၢ်အိၣ်ဖှိၣ်, ဒီးကရ့လိာ်ဘၣ်ထွဲက့ၤဒံးအသး ခီဖျိလၢ တၢ်ထုကဖၣ်ဆၢဂ့ၤဆၢဝါအပူၤကသဲန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးပၢ်သးဘိယွၤဧၢ, ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးလၢကစၢ်ယွၤဟ့ၣ်န့ၢ်သါပှၤ ပတၢ်အိၣ်ဖှိၣ်ပူၤ အိၣ်စ့ၢ်ကီးဒီးတၢ်ဖံးတၢ်မၤဝဲၤကျိၤသ့ၣ်တဖၣ်, ဒီးတကးဒံးဘၣ်တၢ်အိၣ်ဖှိၣ်အတၢ်မၢလီၢ်ခံတီၤလၢ ကစၢ်ယွၤဆိၣ်ဂ့ၤဒံးပှၤ, ဒီးဆိၣ်ဂ့ၤဘၣ်က့ၤဒံးသရၣ်သရၣ်မုၣ်လၢတၢ်ဟ့ၣ်လီၤသးကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးပတၢ်မၢလီၢ်ခံတီၤအံၤ မုၢ်တနံၤကကဲထီၣ်က့ၤတၢ်အိၣ်ဖှိၣ်တဖု ဒီးကမ့ၢ်ပှၤသ့ၣ်တဖၣ်လၢထံၣ်သ့ၣ်ညါက့ၤကစၢ်ယွၤ, ဒီးကဒိးန့ၢ်ဘၣ်က့ၤတၢ်စူၢ်တၢ်နာ်အဂၢၢ်ကျၢၤသဲန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးတကးဒံးဘၣ်ပဆၢဂ့ၤဆၢဝါဘၣ်က့ၤဒံးပတၢ်အိၣ်ဖှိၣ်အတၢ်ဖံးတၢ်မၤလၢတၢ်အိၣ်ဖှိၣ်တၢ်ဆါတၢ်ပှ့ၤကျးသ့ၣ်တဖၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်တၢ်ဖံးတၢ်မၤလၢတၢ်အံးထွဲကွၢ်ထွဲပှၤ ဖိၣ်ဃဲ ပှၤမုၣ်ကမဲဖိၣ်ဃဲသ့ၣ်တဖၣ်ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤဘၣ်က့ၤဒံးပခိၣ်ပနၢ်လၢဟ့ၣ်လီၤသး ဒီးတီခိၣ်ရိၣ်မဲကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ, ဒီးကစၢ်ကလူလီၤဂာ်လီၤဒံးတၢ်ဆိၣ်ဂ့ၤအဆါသ့ၣ်တဖၣ်ဆး, ဒီးပကဖံးသကိးမၤသကိးဘၣ်ဒံးကစၢ်ယွၤဘီမုၢ်တၢ်သးခုကစီၣ်ပှဲၤ ဒီးတၢ်ဂံၢ်တၢ်ဘါလၢပှဲၤသ့ၣ်န့ၣ်မၤစၢၤဘၣ်န့ၣ်တက့ၢ်. ဒီးအဒိၣ်အါလီၤ ဂီၤဒီးကတီၢ်နၣ်ရံၣ်အံၤ ပနၢ်ဟူဘၣ်တၢ်ကစီၣ်လၢအမုာ် ခီဖျိလၢ ကစၢ်ဖိမုၣ်ဖိခွါခံဂၤလၢအဝဲသ့ၣ်တဖၣ် နၢ်ဟူကစၢ်ယွၤအတၢ်ကိး ဒီးအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢထံၣ်သ့ၣ်ညါက့ၤကစၢ်မ့ၢ်ကစၢ်တီ, ဒီးအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢပာ်လီၤအသးလၢကဒိးစူၢ်ဒိးဘျၢအသး ဒီးကမ့ၢ်က့ၤဖိသ့ၣ်တဖၣ်လၢ ကအိၣ်မူဂ့ၤလၢတၢ်အိၣ်မူလၢအသီ သူၣ်သီသးသီအဃိသတးဒီး ပဆၢဂ့ၤဆၢဝါဘၣ်က့ၤ ဖိမုၣ်ဖိခွါခံဂၤအံၤန့ၣ် ဒ်အဝဲသ့ၣ်တဖၣ်အတၢ်အၢၣ်လီၤအသိးန့ၣ် ကစၢ်ကမၤလၢမၤပှဲၤက့ၤန့ၢ်အီၤ, ဒီးကမ့ၢ်ဖိမုၣ်ဖိခွါခံဂၤလၢကသ့ၣ်နီၣ်ထီၣ်က့ၤမိၢ်တၢ်အိၣ်ဖှိၣ်, ဒီးကသ့ၣ်နီၣ်ကစၢ်ယွၤအတၢ်ဖံးတၢ်မၤ, ဒီးကမၤသကိးတၢ်သးခုကစီၣ် ဖဲတၢ်သ့တၢ်လၢ်လၢအိၣ်ဒီးအီၤ, ဒီးဖဲအိၣ်ဆိးတၢ်တပူၤလၢ်လၢ်န့ၣ် ကမ့ၢ်ပှၤသ့ၣ်တဖၣ်လၢအိၣ်မူဒံးတၢ်ဘၣ်ကစၢ်ယွၤသးသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးပၢ်သးဝံၣ်ဧၢ, နကဆိၣ်ဂ့ၤဘၣ်က့ၤဒံးစ့ၢ်ကီး ပဒီပုၢ်ဒီဝဲၢ်လၢအိၣ်စ့ၢ်ကီးဒီးလၢအဝဲသ့ၣ်တဖၣ်အတၢ်နၢ်ဟူကစၢ်ယွၤအတၢ်ကိး ခီဖျိလၢအဝဲသ့ၣ်တဖၣ်အိၣ်ကတဲာ်ကတီၤသးလၢ ကမၤလိကစၢ်ယွၤကလုၢ်ကထါသ့ၣ်တဖၣ်န့ၣ်လီၤ. ဒီးပစံးဘျုးဘၣ်က့ၤကစၢ်ဘျုးဖှိၣ်ဒိၣ်အါလၢပပုၢ်ဒ့ခွါပျီလါ အဝဲနီၢ်ကစၢ်ဒၣ်ဝဲ ပသ့ၣ်ညါလၢအဝဲ ဒိးစဲးဘၣ်ဝဲ entrance ဝံၤဝဲဒၣ်ဂ့ၤဘၣ်ဘၣ် ဒီးတကးဒံးဘၣ်ခဲအံၤ အဝဲစးထီၣ်ဝဲဒၣ်တၢ်မၤလိလံအဃိသတးဒီး ပစံးဘျုးက့ၤကစၢ်ဘျုးဖှိၣ်ဒိၣ်မး ဒီးကစၢ်ကဆိၣ်ဂ့ၤဘၣ်က့ၤဒံးပပုၢ်ဒ့ခွါသ့ၣ်တဖၣ်လၢအတၢ်ကတဲာ်ကတီၤသးပူၤ ကစၢ်ကဟ့ၣ်အီၤ တၢ်ကူၣ်သ့တၢ်သ့ၣ်ညါ ဒီးကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤလဲၤတၢ်ဒီးအဝဲသ့ၣ်တဖၣ်လၢတၢ်အိၣ်မူပူၤ ဒီးတုၤဆၢကတီၢ်ဘၣ်ဒီးကမ့ၢ်ပှၤသ့ၣ်တဖၣ်လၢကနုာ်လီၤဘၣ်က့ၤ တၢ်သးခုကစီၣ်အတၢ်ဒုးပျီပူၤပှဲၤ ဒီးကစၢ်ယွၤအလၤကပီၤကသဲန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပပုၢ်သရၣ်လါဒိၣ်ထူမ့ၢ်ဂ့ၤ ဒီးပသရၣ်မုၣ်ကၠူနိၣ်မ့ၢ်ဂ့ၤ အဝဲသ့ၣ်တဖၣ် အိၣ်စ့ၢ်ကီးဒီးတၢ်ကတဲာ်ကတီၤသး ဒီးကစၢ်ယွၤကတဲာ်ကတီၤန့ၢ်အဝဲသ့ၣ်တဖၣ်တၢ်ဆၢကတီၢ်လၢအဘၣ်ကစၢ်ယွၤအသး ဒီးမ့ၢ်ဆၢကတီၢ်မ့ၢ်ဘၣ်ဒီးကမၤလိမၤဒိးဘၣ်တၢ် ဒီးတၢ်ခဲလၢာ်ကလဲၤသးဝံၤအီၤကဘၣ်လီၤဘၣ်စး ဒီးအဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢကပာ်ဒိၣ်ယွၤလၢတၢ်မူပူၤကသဲန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးစီဆှံယွၤပကစၢ်ဧၢ, ဒီးဒ်န့ၣ်အသိးပဆၢဂ့ၤဆၢဝါဘၣ်က့ၤလီၤဆီဒၣ်တၢ် ပထံပကီၢ်တဘ့ၣ်အံၤလီၤ. ဒီးဆၢကတီၢ်ခဲအံၤန့ၣ် ပထံပကီၢ်တုၤလၢတၢ်ကီတၢ်ခဲ ဒီးပထံပကီၢ်တုၤဆူတၢ်သးဝံၤလီၤဒိ ဒီးတၢ်ဃံတၢ်စ့ၤအဖီခိၣ်န့ၣ်လီၤ. ဒီးတကးဒံးဘၣ်ပၢ်သးဝံၣ်ယွၤဧၢ, အိၣ်စ့ၢ်ကီးဒီးတၢ်ပိာ်ထွဲထီၣ်ခံလၢမ့ၢ်ဝဲဒၣ်တၢ်ဆူးတၢ်ဆါသ့ၣ်တဖၣ်, ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် ပလဲၤခီဖျိတ့ၢ်လံတနံၣ်, ဒီးတကးဒံးဘၣ်ဆၢကတီၢ်ခဲအံၤ ပနၢ်ဟူလၢအဝဲသ့ၣ်တဖၣ် တၢ်ဆူးတၢ်ဆါအံၤန့ၣ် အဆီတလဲအသး ဒီးကဲထီၣ်စ့ၢ်ကီးလၢပှၤထံပှၤကီၢ်န့ၣ် တတရာ်လၢ်လံအဃိသတးဒီး ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤလီၤ. ပၢ်သးဘိယွၤ ပမၤတၢ်မူမးတသ့ဘၣ်. ဆၢကတီၢ်ခဲအံၤန့ၣ် ပဝဲဖိလံၤသ့ၣ်တဖၣ်န့ၣ် ထဲတမံၤန့ၣ် ပကမ့ၢ်ပှၤသ့ၣ်တဖၣ်လၢဟဲက့ၤဆူကစၢ်ခီၣ်ထံးမဲာ်ညါ လၢတၢ်ဆီၣ်လီၤသးအပူၤ ဒီးတၢ်တနံၤသးကစၢ်လၢယွၤအအိၣ်, ဒီးပကမ့ၢ်ပှၤသ့ၣ်တဖၣ်လၢ မၤနၢၤကွံာ်မုၣ်ကီၤလံၢ်တၢ်အၢတၢ်သီ ခီဖျိလၢကစၢ်ယွၤအစိကမီၤကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးပၢ်သးဘိယွၤဧၢ, ပဆၢဂ့ၤဆၢဝါက့ၤပထံကီၢ် အတၢ်မုာ်တၢ်ခုၣ်တၢ်ဃူတၢ်ဖိးအံၤန့ၣ် မ့တမ့ၢ်လၢကစၢ်ယွၤန့ၣ် ပမၤတၢ်မူမးတသ့ဘၣ်. အဃိသတးဒီးပနာ်လၢ ကစၢ်ယွၤကမၤတၢ်လီၤလး ခီဖျိလၢကစၢ်ယွၤအစုတၢ်ဘၣ်တ့ လၢအစံးအဖီခိၣ်, အဃိသတးဒီးပၢ်သးဘိယွၤဧၢ, ပဆၢဂ့ၤဆၢဝါက့ၤပထံပကီၢ်ခိၣ်နၢ် လၢပၢတၢ်ဆှၢတၢ်သ့ၣ်တဖၣ်အံၤန့ၣ် ကမ့ၢ်တၢ်ဆိၣ်ဂ့ၤခီဖျိလၢပၢ်သးဘိယွၤ, ဒီးကမ့ၢ်ခိၣ်နၢ်သ့ၣ်တဖၣ်လၢ ဘၣ်တၢ်ကတဲာ်ကတီၤဃုထၢအီၤလၢကစၢ်ယွၤ ဒီးကမ့ၢ်ခိၣ်နၢ်သ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤ, အဃိသတးဒီးပဆၢဂ့ၤဆၢဝါက့ၤပခိၣ်ပနၢ်လၢ ပၢထံကီၢ်သ့ၣ်တဖၣ်န့ၣ် မုၢ်တနံၤကမ့ၢ်ပှၤသ့ၣ်တဖၣ်လၢထံၣ်သ့ၣ်ညါက့ၤကစၢ်မ့ၢ်ကစၢ်တီ, ဒီးကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ဒီးကမ့ၢ်ပှၤသ့ၣ်တဖၣ်လၢဟဲက့ၤက့ၤဆူကစၢ်ခီၣ်ထံးမဲာ်ညါပှဲၤဒီးတၢ်ပီၢ်ယၢ်လီၤက့ၤအသးသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးပဆၢဂ့ၤဆၢဝါက့ၤပခိၣ်ပနၢ် လၢဘၣ်တၢ်ဖီၣ်ဃာ်စၢဃာ်အီၤသ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်သူၣ်ဘီၣ်သးစၢ် ကၠိဖိမုၣ်ခွါလၢဘၣ်တၢ်ဖီၣ်ဃာ်စၢဃာ်အီၤ, ဒီးတနီၤနီၤပၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်မၤအၢမၤနး ဒီးတၢ်စီၣ်ဘံစီၣ်ဘၢအဝဲသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးဒီးပဆၢဂ့ၤဆၢဝါဘၣ်က့ၤပခိၣ်ပနၢ် ဒီးပဒီပုၢ်ဒီဝဲၢ်လၢဘၣ်တၢ်ဖီၣ်ဃာ်စၢဃာ်ကိးဒ်နီၢ်ဂၤဒဲး ပၢ်သးဘိယွၤဧၢ, ပကမၤစၢၤလၢပဂံၢ်ပဘါတၢ်မနုၤမးတသ့ဘၣ်. ထဲတမံၤန့ၣ် ပသုးဘူးအသးလၢကစၢ်ခီၣ်ထံးမဲာ်ညါ, ဒီးပကွၢ်ထီၣ်တၢ်သးကညီၤလၢကစၢ်အအိၣ်, ဒီးပဆၢဂ့ၤဆၢဝါဘၣ်က့ၤပဒီပုၢ်ဒီဝဲၢ်ပခိၣ်ပနၢ်သ့ၣ်တဖၣ်, ကစၢ်ကမၤထူၣ်ဖျဲးထီၣ်ဘၣ်က့ၤန့ၢ်အဝဲသ့ၣ်တဖၣ်, ဒီးအဒိၣ်အါကမ့ၢ်က့ၤပှၤသ့ၣ်တဖၣ်လၢကထံၣ်သ့ၣ်ညါက့ၤကစၢ်လၢတၢ်အိၣ်မူပူၤ, ဒီးကမ့ၢ်ပှၤသ့ၣ်တဖၣ်လၢကစိာ်ကဖီထီၣ်က့ၤကစၢ်ယွၤအမံၤလၤသးကပီၤ, ဒီးလၢခီဖျိအဝဲသ့ၣ်တဖၣ်တၢ်အိၣ်မူတၢ်အုၣ်သးအဃိသတးဒီး ယွၤအမံၤကဘၣ်တၢ်လၤတၢ်ကပီၤတၢ်စံးထီၣ်ပတြၢၤစူၤဃာ်န့ၣ်တက့ၢ်. ပၢ်သးဘိယွၤဧၢ, ဒီးဒ်န့ၣ်အသိးပဆၢဂ့ၤဆၢဝါဘၣ်က့ၤဒ်စ့ၢ်ကီး ပထံဖိကီၢ်ဖိ, ဒီးတကးဒံးဘၣ် ပဒီပုၢ်ဒီဝဲၢ်လၢအိၣ်လၢကစီၣ်ခံကလိကျါပီၣ်လဲၣ်ပီၣ်တြီၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်သူၣ်လီၤသူၣ်ကျဲ တၢ်ဃံၢ်မံဟးဖျိး, ဒီးပဆၢဂ့ၤဆၢဝါဘၣ်က့ၤပခိၣ်ပနၢ်ကလုာ်ဒူၣ်ကိးဒူၣ်ဒဲး ကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကပာ်ဖှိၣ်မၤသကိးက့ၤတၢ် လၢတၢ်သးတဖျၢၣ်ဃီ, ဒီးတကးဒံးဘၣ်လီၤဆီဒၣ်တၢ်ပခိၣ်ပနၢ်သ့ၣ်တဖၣ်အံၤ ကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်တၢ်ကူၣ်သ့တၢ်သးဆးလၢကစၢ်ယွၤအအိၣ်, ဒ်ကစၢ်ယွၤဆှၢတ့ၢ်လံပခိၣ်ပနၢ်, ဒ်အမ့ၢ်စီၤယိၤၡူ ဒီးတကးဒံးဘၣ်စီၤမိၤၡ့သ့ၣ်တဖၣ် လၢအဝဲသ့ၣ်တဖၣ်အတၢ်ဃုထၢအပူၤအဃိသတးဒီးကစၢ်ဧၢ, ပဆၢဂ့ၤဆၢဝါက့ၤပခိၣ်ပနၢ်ပှၤကလုာ်သ့ၣ်တဖၣ်, ကလုာ်ဒူၣ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ယွၤလၢအတၢ်အိၣ်မူပူၤ, ဒီးကဆှၢဘၣ်က့ၤဝဲ ပှၤကလုာ်သ့ၣ်တဖၣ်လၢကျဲမုၢ်ကျဲတီ, ဒီးတကးဒံးဘၣ်ကစၢ်ယွၤကလုာ်ကသူၣ်ဒဲဝးတရံးဘၣ်က့ၤ ပပှၤကလုာ်ပှၤကညီသ့ၣ်တဖၣ် ဒီးပကလုာ်ဒူၣ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဃ့ၢ်မှံဟးဖျိးပူၤသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးပဒီပုၢ်ဒီဝဲၢ်လၢအိၣ်လၢခူဒိၣ်ဝ့ၢ်ဒိၣ်ပူၤသ့ၣ်တဖၣ်နာ်က့န့ၣ် ပၢ်သးဝံယွၤဆၢကတီၢ်ခဲအံၤပသ့ၣ်ညါလီၤ. ပမ့ၢ်ကွၢ်တၢ်ကစီၣ်ဒီးအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်စီၣ်ဘံစီၣ်ဘၢ တၢ်မၤအၢမၤသီ တၢ်မၤသံမၤဝီ ဒီးဘၣ်ဂာ်သူၣ်ဂာ်သီသ့ၣ်တဖၣ်အါမး, အဃိသတးဒီးပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်အိၣ်လၢခူဒိၣ်ဝ့ၢ်ဒိၣ်ကိးဒူၣ်ဒဲး ယွၤကလုာ်ကသူၣ်ဒဲဝးတရံးဘၣ်က့ၤအီၤ, ဒီးပၢ်သးဘိယွၤဧၢ, လီၤဆီဒၣ်တၢ် ပဒီပုၢ်ဒီဝဲၢ်သ့ၣ်တဖၣ်အံၤမုၢ်တနံၤ ကမ့ၢ်ပှၤသ့ၣ်တဖၣ်လၢကပလၢၢ်ဘၣ်က့ၤကစၢ်ယွၤတၢ်အဲၣ်တၢ်ဆိၣ်ဂ့ၤ, ဒီးကမ့ၢ်ပှၤသ့ၣ်တဖၣ်လၢကအိၣ်မူက့ၤဒ်တၢ်ဘၣ်ကစၢ်ယွၤအသး, ဒီးကစၢ်ယွၤကမၤတၢ်လၤကပီၤ, ဒီးပဆၢဂ့ၤဆၢဝါလၢပထံကီၢ်တဘ့ၣ်အံၤ အဒိၣ်အါကကဲထီၣ်က့ၤ ယွၤဘီမုၢ်တၢ်သးခုကစီၣ် လၢကစၢ်ယွၤကသူလၢ်ဘၣ်က့ၤအီၤလၢပတၢ်မုၢ်ခါဆူညါပူၤကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဒီးဒ်န့ၣ်အသိးပဆၢဂ့ၤဆၢဝါက့ၤပတၢ်အိၣ်ဖှိၣ် သူၣ်က့သးပှၢ်မံၤတူၢ်ပှၢ်တီၤ, ဒီးပှၤလၢအိၣ်လၢပခိၣ်ပဃၢၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသီ, တၢ်ဆူးတၢ်ဆါလၢအဃၢသ့ၣ်တဖၣ်မ့ၢ်ဂ့ၤ အဖှံသ့ၣ်တဖၣ်မ့ၢ်ဂ့ၤ ကစၢ်ကဆိၣ်ဂ့ၤဘၣ်က့ၤ ပဒီပုၢ်ဒီဝဲၢ်ကိးဒ်နီၢ်ဂၤဒဲး, ကစၢ်ကဟ့ၣ်ဘၣ်က့ၤအီၤသးတၢ်ဂံၢ်တၢ်ဘါ, ဒီးတကးဒံးဘၣ်ပတၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ထုကဖၣ်တဲာ်နံၤဒီးပသ့ၣ်နီၣ်ဆၢဂ့ၤဆၢဝါက့ၤ ပဒီပုၢ်ဒီဝဲၢ်သ့ၣ်တဖၣ်, ဒီးတၢ်ထုကဖၣ်ပာ်ဖျါထီၣ်ဝဲဒၣ်ပှၤ ပဒီပုၢ်ဒီဝဲၢ်လၢအမံၤအသၣ်သ့ၣ်တဖၣ်မ့ၢ်ဂ့ၤ, ဒီးဘၣ်လၢတၢ်တပာ်ဖျါအီၤသ့ၣ်တဖၣ်မ့ၢ်ဂ့ၤ ပဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ကစၢ်ယွၤကလူးထီၣ်တၢ်ဆိၣ်ဂ့ၤတမံၤဃီလၢအဝဲသ့ၣ်တဖၣ်အလိၤ, ဒီးတၢ်ဝံတၢ်ယိးအဃၢလၢအဝဲသ့ၣ်တဖၣ်ဘၣ်ဝံအယိးအဝဲသ့ၣ်တဖၣ်န့ၣ် ကတီၤထီၣ်လၢကစၢ်ယွၤအလိၤ, ဒီးကလဲၤတၢ်လၢကစၢ်ယွၤအဂံၢ်ဘါ, ဒီးကမ့ၢ်ဖိသ့ၣ်တဖၣ်လၢမၤနၢၤကွံာ် တၢ်ဆူးတၢ်ဆါသီ တၢ်လ့တၢ်ပစီကိးက့ၢ်ဂီၤဒဲး ခီဖျိလၢကစၢ်ယွၤအစိကမီၤလၤကပီၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးပဆၢဂ့ၤဆၢဝါက့ၤပဒီပုၢ်ဒီဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတလါညါအံၤအပူၤ ကိးဒ်နီၢ်ဂၤဒဲး ဒိၣ်စံပြံသြါ, ဒီးတကးဒံးဘၣ်ပဒီပုၢ်ဒီဝဲၢ်လၢချုးန့ၢ်နံၣ် တၢ်ဖျီ အတၢ်စံးဘျုးစံးဖှိၣ်သ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မူဘၣ်မး တၢ်သူၣ်ကိၢ်သးဂီၤသ့ၣ်တဖၣ်မ့ၢ်ဂ့ၤ, ကစၢ်ကဟ့ၣ်ဘၣ်က့ၤအီၤတၢ်ဂံၢ်တၢ်ဘါလၢပှဲၤ, ဒီးကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အအိၣ်သ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးစီဆှံယွၤပကစၢ်ဧၢ, လီၤဆီဒၣ်တၢ်ဂီၤဒီးကတီၢ်နၣ်ရံၣ်အံၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ပဟဲဒီးသုးဘူးအသးဆူကစၢ်ခီၣ်ထံးမဲာ်ညါ, ပတၢ်လိၣ်သ့ၣ်တဖၣ် ဒီးပတၢ်ဂံၢ်စၢ်ဘါစၢ်သ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ဝံသးစူၤကစၢ်ကကွၢ်ပာ်န့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးပတၢ်လိၣ်သ့ၣ်တဖၣ်အံၤန့ၣ် ကစၢ်ကမၤလၢမၤပှဲၤက့ၤန့ၢ်ပှၤဒ်တၢ်ဘၣ်ကစၢ်ယွၤအသးအသိး ဒီး တၢ်လၢပဒိးန့ၢ်ဘၣ်အီၤသ့ၣ်တဖၣ် ပနၢ်ဟူဘၣ်အီၤသ့ၣ်တဖၣ်န့ၣ် ပကစိာ်မူစိာ်ဂဲၤလၢပတၢ်မူခါဆူညါ တုၤမ့ၢ်ပက့ၤလီၤဒီးကကဲထီၣ်သးတၢ်ဂံၢ်တၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤဒံးကစၢ်ယွၤလၢပတၢ်မူပူၤကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးစီဆှံယွၤပကစၢ်ဧၢ, နီၢ်ကစၢ်ဒၣ်ဝဲ ဃ့ထီၣ်တၢ်ဆူစးခီတံမဲာ်ညါအံၤ တမ့ၢ်လၢပှၤဂ့ၢ်ပှၤဝါ ပှၤစီပှၤဆှံ ပှၤလၢပှၤပှဲၤဘၣ်, မ့ၢ်တခီပမ့ၢ်ပှၤဟီၣ်ခိၣ်ဖိလီၤ. ပမ့ၢ်ပှၤဂံၢ်စၢ်ဘါစၢ်အဃိသတးဒီးကစၢ်ဧၢ, ဝံသးစူၤကွၢ်ကပၤန့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးတၢ်ထုကဖၣ်သဝံးညါအံၤန့ၣ် ကမ့ၢ်တၢ်ဘၣ်ကစၢ်ယွၤအသး, ဒီးသုတမ့ၢ်တၢ်ဘၣ်ပသးတဂ့ၤ, မ့ၢ်တခီကမ့ၢ်တၢ်ဘၣ်ကစၢ်ယွၤအသး, ဒီးကစၢ်ယွၤကကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, ဒီးကကြၢးကြၢးဒီးပတၢ်အိၣ်မူ, ဒီးကမ့ၢ်ဖိလံၤတဖၣ်လၢမူဒီးမၤလၤကပီၤဘၣ်ဒံးကစၢ်သ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးစီဆှံယွၤပကစၢ်ဧၢ, ဆၢကတီၢ်နၣ်ရံၣ်အံၤ တၢ်ထုကဖၣ်သဝံးညါ ခီဖျိလၢပတၢ်အိၣ်ဖှိၣ်ဂီၢ်မ့ၢ်ဂ့ၤ, ဒီးပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ပဝဲယွၤပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ, ဒီးပထံပကီၢ်သ့ၣ်တဖၣ်မ့ၢ်ဂ့ၤ, တၢ်လိၣ်သ့ၣ်တဖၣ်ဒုးကအိၣ်ဝဲဒၣ်အါမးလီၤ. ဝံသးစူၤကစၢ်ကမၤလၢမၤပှဲၤက့ၤန့ၢ်ပှၤဒ်တၢ်ဘၣ်ကစၢ်ယွၤအသး, ဒီးပဝဲဖိလံၤသ့ၣ်တဖၣ်လၢပတၢ်မူခါဆူညါ ပကမ့ၢ်ပှၤသ့ၣ်တဖၣ်လၢ သ့အၢၣ်လီၤတူၢ်လိာ်တၢ်ဘၣ်ကစၢ်ယွၤအသး, ဒီးပကမူထွဲမၤထွဲဘၣ်ဒ်တၢ်ဘၣ်ကစၢ်ယွၤအသး ကသ့န့ၣ်ပၢဆှၢဒီးသိၣ်လိန့ၢ်ဘၣ်ပှၤန့ၣ်တက့ၢ်. ပၢ်သးဝံယွၤဧၢ, တၢ်ဂ့ၤတၢ်ဝါတၢ်စီတၢ်ဆှံဒိၣ်ဘၣ်, ဝံသးစူၤကွၢ်ကပၤတၢ်ဂံၢ်ဘါစၢ်တုၤလၢတၢ်ဃ့သဝံးညါ, ထဲလၢနဖိပှၤစၢ်ဖိယ့ၣ်ၡူးခရံာ်မံၤအဃိ, ဃ့ကညးနၤဒီးပစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၢ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤတၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီဘျုးထူးဖှိၣ်ဒီးတၢ်ဆိၣ်စွါ, ကဘၣ်လၢတဂီၤညါအတၢ်ကစီၣ်လိၤ, ဒီးကမၤပှဲၤက့ၤတၢ်ထုကဖၣ်လၢပဃ့ဘါထုကဖၣ်လိၤ, အိၣ်ဒီးပသရၣ်ဒိၣ်လၢတၢ်သးခုကစီၣ်တၢ်လဲၤတၢ်က့ၤ, ဘၣ်ကီဘၣ်ခဲ ဘၣ်ဘၣ်ဆူးဘၣ်ဆါ ဘၣ်မၤဘီၣ်မၤဘျီၣ် ပထံပကီၢ်တဘ့ၣ်အလိၤ, ဒီးပဝဲဒၣ်ကိးဂၤဒဲးအဖိမုၣ်ဖိခွါလၢတၢ်ဒိးစူၢ်ဘျၢအဂီၢ်အလိၤ, ပဒီးပၢက့ၤပတၢ်အိၣ်မူခဲဒီးဆူညါ, ဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤသုကိးတက့ၢ်. ပကလဲၤဆူတၢ်ဒိးစူၢ်ဒိးဘျၢအလီၢ်.